တနံၤ မ့ၢ်ဝဲဒၣ် ထဲဒၣ်လၢနဂီၢ်, ဒီးတၢ်သးဝံၣ်အံၤန့ၣ် ကဘၣ်တၢ်သးဝံၣ်န့ၢ်ပှၤလၢ ပဒီပုၢ်ဝဲၢ်, ပှၤမ့ၢ်ဟူသၣ်ဖျါ, ဒီး ဆၢဖိဆံးဟဲန့ၣ်လီၤ. အဃိဒီး ပကတူၢ်လိာ်အီၤလၢတၢ်တဲဆံ ဟါညါအံၤဒုး ပိၢ်ဖးထီၣ်ဒီးပှၤကီၢ်ချၢဒီးလံနီၤ. ဂီၤလၢအဂ့ၤ, ဂီၤနံၤဟါလၢအဂ့ၤနီၤ, သုဖးကွၢ်စၢ်ကွၢ်တၢ်ကစီၣ်ခိၣ်တီနီၤ. ဟါလၢအဂ့ၤ, ဟါလၢအဂ့ၤ. နံၤညါအံၤ ပကတဲဘၣ်ဃးဒီးပှၤစံၣ်ကၠီၤပှၤဝၤအဂ့ၢ်, ပကတဲဘၣ်ဃးဒီးပှၤစံၣ်ကၠီၤပှၤဝၤအဂ့ၢ်ဒီး ပှၤယိၤကီၢ်တနီၤနီၤက့ၤ, ပှၤယိၤကီၢ် ပှၤကီၢ်ချၢအတၢ်ဘၣ်ဂံာ်ဂူာ်, ပှၤကီၢ်ချၢတနီၤနီၤက့ၤမၤထီၣ်မၤတၢထီၣ်တၢလီၤတၢ်လၢယိၤကီၢ် အဝဲအံၤန့ၣ် ကဘၣ်ဆဲးလီၤသးဒီးပှၤ personal တဘၣ်ဆဲးလီၤသးလၢထံရူၢ်ကီၢ်သဲးဘၣ်. အဃိန့ၣ်ဒီး ပှၤကညီလၢအကနၣ်ဝဲဒၣ်ပှၤဂ့ၢ်ပှၤကျိၤတမုာ်ဘၣ်တဒူၣ်န့ၣ် ဟးထီၣ်ဝဲဒၣ်သ့စ့ၢ်ကီးလီၤ. ပှၤကညီလၢအကနၣ်ဝဲဒၣ်ပှၤဂ့ၢ်ပှၤကျိၤသ့န့ၢ်သ့ၣ်တဖၣ်န့ၣ် ဒီးကနၣ်ဝဲမုာ်သ့ၣ်တဖၣ်န့ၣ် အိၣ်တ့ၢ်သ့စ့ၢ်ကီးလီၤ. အဝဲန့ၣ် ကဲဝဲဒၣ် စကဲမူအတၢ်ကစီၣ် အဝဲဒၣ် အခိၣ်တီလီၤ. အဃိသတးန့ၣ်ဒီး စကဲမူတသိးဝဲဒၣ်ဆ့ကၤကညီဘၣ်. ပှၤတဲဝဲဒၣ်နမ့ၢ်ဟးတဲအီၤပှၤဂ့ၢ်န့ၣ် နတဘၣ်သိးဆ့ကၤကညီဘၣ်. ပပှၤကညီဖိန့ၣ် တအိၣ်မူဒ်န့ၣ်ဘၣ်. ဘၣ်ဆၣ်သနာ်က့ဒီး ကဲသိးဒီးလၢယထံၣ်ဘၣ်လၢပဝဲဒၣ်ပှၤကညီအလုၢ်အလၢ်န့ၣ် ဟီဒုးနဟးတဲအီၤလိာ်သးဂ့ၢ်န့ၣ် အဝဲကဲဒၣ် အဝဲ exercise physical အဝဲ therapy တခါလီၤမ့ၢ်နီၤ. ဘၣ်ဆၣ်သနာ်က့ဒီး တနီၤန့ၣ် မၤဃံမၤလၤအသး မၤယိမၤတီအသး မၤဂ့ၤမၤဝါအသးအိၣ်စ့ၢ်ကီးလီၤ. အဃိန့ၣ် ပကဘၣ်ပာ်ကဲမ့ၢ်နီၤ. ဘၣ်မနုၤအဃိသးလၢတနံၤညါအံၤန့ၣ်, ဘၣ်မနုၤအဃိသးလၢတနံၤညါအံၤန့ၣ် အဝဲဒၣ် ယအဲၣ်ဒိးဟဲတဲဝဲဒၣ် အိၣ်ခိး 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 အိၣ်ခိး. တနံၤညါအံၤန့ၣ် ဘၣ်မနုၤအဃိသးလၢယဘၣ်ဟဲတဲလဲၣ်န့ၣ် ခီဖျိလၢပှၤသ့ၣ်တဖၣ်အံၤန့ၣ် အဝဲပာ်ကဲယၤလၢနီၣ်ထိးဘိ, အပာ်ကဲယၤလၢနီၣ်ထိးဘိလၢအဝဲသ့ၣ်ခီၣ်မ့ၢ်ကၢ်န့ၣ်, အဝဲသ့ၣ်ခီၣ်ကၢ်ဒံးဘၣ်ခါန့ၣ် အဝဲသ့ၣ်တဲလၢယဟးတဲအီၤပှၤဂံၢ်ဆူၣ်, တုၤလၢအဝဲသ့ၣ်ခီၣ်မ့ၢ်ကၢ်ဘျီဒုန့ၣ် အိးထီၣ် phone န့ၣ် ဟဲတဲယၤ အတၢ်ဂ့ၢ်တၢ်ကျိၤတခါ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 , အဃိသတးန့ၣ် အဝဲဒၣ်ယကသဲးတဂၤ, တဂၤဘၣ်သဲးခဲလၢာ်လီၤ. ယကလီၤဂာ်နၢ်လ့ဝဲလဲၣ်, မူလၢ တၢ်လၢပှၤကညီလၢ, တၢ်လၢပကဲထီၣ်ပှၤကညီ ပမ့ၢ်ပှၤမ့မ့ၢ်ပမ့မ့ၢ်ပှၤကညီလၢပဘူၣ်တၢ်ပမၢၤန့ၣ်မး, ဘၣ်လိၣ်ဟးအူလီၤကွဲးဘၣ်. ပတၢ်ဖံးတၢ်မၤလၢပကဘၣ်ပျးအီၤလၢပမၢၤန့ၣ် အိၣ်ဒီဒူၣ်အိၣ်ဒီထၢ. ပအ့ၣ်လီၤပကွဲးလၢအဝဲဒၣ်အဘျုးအဖှိၣ်တအိၣ်ဘၣ်န့ၣ် မတဂၤမးတပာ်ဒိၣ်ပှၤဘၣ်. တၢ်လၢပအ့ၣ်လီၤပကွဲးန့ၣ် ပကဘၣ်ပာ်ဖျါအဝဲဒၣ်အမိၢ်လံၤမိၢ်ပှၢ်. အဃိန့ၣ် တဟါညါန့ၣ် ပကတဲအီၤပှၤဂ့ၢ်, ပကတဲဝဲဒၣ်ပှၤဂ့ၢ်ပှၤကျိၤ. ယကတဲအါတခါအံၤနာ်က့န့ၣ် ယဆှၢန့ၢ်ဝဲဒၣ်နီၢ်ဆဲးတိၢ်အီၤတဝံၤလံ. ဘၣ်မနုၤအဃိသတးလဲၣ်, ယအဲၣ်ဒိး အဝဲဒၣ် ယအဲၣ်ဒိးလၢ ယ live အဆၢကတီၢ်န့ၣ် အဝဲ listen ဝဲဒၣ်မ့ၢ်နီၤ. ခီမၤဂ့ၤထီၣ်သးတစဲးဖိ. ပှၤအိၣ်တနီၤနီၤ, ပှၤယိၤကီၢ်မုၣ်အိၣ်တနီၤ, ပှၤယိၤကီၢ်မုၣ်အိၣ်တနီၤ, ပှၤကီၢ်ချၢခွါအိၣ်တနီၤ, အါတက့ၢ်လၢအပိာ်ခွါလၢကီၢ်ချၢန့ၣ်, မ့မ့ၢ်လၢယိၤကီၢ်တကပၤန့ၣ် အါတက့ၢ်လၢအပိာ်မုၣ်. အဃိန့ၣ် ယအဲၣ်ဒိးဟဲတဲဒၣ်တၢ်တနံၤညါအံၤန့ၣ်, သုတဘၣ်လိၣ်သူအီၤယမံၤဒီး နသုဆ့ဆီၣ်လီၤသးလၢ, သုသူယမံၤဘျီသုဆ့ဆီၣ်လီၤသးတဂ့ၤ. တၢ်အံၤတဂၤတကးလၢၤဘၣ် နဟါ, သုတဘၣ်ဟဲမၤပှ့ၤထီၣ်ယသးတဂ့ၤ. မ့ၢ်သုဟဲတဲတဂၤ ယကတဲလီၤသုခံဂၤလၢာ်, ဝဲန့ၣ်မ့ၢ်ဘျီဘျီခံဂၤလၢာ် နဟါ. ဝံၤန့ၣ် သုအဲၣ်လိာ်သးခါ, သုတကိးယၤဘၣ်. အိၣ်ခိး အိၣ်ခိး အိၣ်ခိး. ယတခါန့ၣ်တဂီၤဘၣ်လီၤ ယတဲဒၣ်ယကွၢ်တဂ့ၤဒီး. အိၣ်ခိး အိၣ်ခိး. ကွၢ်ညါလီၤလံ. နသုအဲၣ်လိာ်သးခါန့ၣ် နသုတဟဲတဲယၤဘၣ်. နသုမံဃုာ်လိာ်သးလၢ ဟိးထဲပူၤအီၤဒီး သုတတဲယၤဘၣ်. နသုက့ၤအဲၣ်ခူသူၣ်လိာ်သးအီၤဒီး သုတတဲယၤဘၣ်. ဝံၤန့ၣ် နသုမ့ၢ်ဒိတၢ်ဂီၤ သုအဲၣ်လီၤသးခါန့ၣ် သုမ့ၢ်ပာ်လီၤလၢ Facebook ပူၤ ပှၤမ့ၢ်လဲၤကွဲးန့ၢ်သု congratulation န့ၣ် နသုလဲၤဟ့ၣ်အီၤလၢသးဂီၤတဖျၢၣ်, သုသးခုညါ, သုပာ်ဖျါထီၣ်သုတၢ်အဲၣ်တၢ်ကွံ ကဲသိးဒီးလၢပှၤဟၢ ပှၤတအဲၣ်ဘၣ်တၢ်နီတဘျီဘျီဘၣ်, ကဲသိးဒီးလၢပှၤဝၤတအိၣ်ဘၣ်နီတဂၤဘၣ်, ကဲသိးဒီးလၢပှၤမါတအိၣ်ဘၣ်နီတဂၤဘၣ်, လီၤဂာ်ဝဲဒၣ်ကဲသိးဒီးလၢ ပှၤတက့ၤဟံးဘၣ်ပှၤမါလၢယိၤကီၢ်နီတခီၣ်ဘၣ်, ကဲသိးဒီးလၢပှၤတက့ၤဟံးဘၣ် ပှၤတဟံးဘၣ်ပှၤဝၤလၢကီၢ်ချၢနီတခီၣ်ဘၣ်န့ၣ် အိၣ်န့ၣ် ဟဲတဲလၢယၤန့ၣ်နဝၤ, သူအီၤတမံၤန့ၣ်လၢသု သူအီၤတမံၤတနီၤနီၤန့ၣ် ဟဲတဲယၤ, ဝဲနီၤ, တၢ်ပိာ်ခွါဂၤန့ၣ် အကမၢနတဲလီၤယၤ, ဝဲဒ့မုၣ်တၢ်ပိာ်ခွါဂၤန့ၣ် ကမၢယတဲလီၤယၤ, တချုးလၢနတဲဘၣ်န့ၣ် ဟဲသံကွၢ်ဆိယၤနီၤ, မတၤဒုး ဘၣ်လဲၣ်သုဘၣ်သူအီၤတမံၤလၢ သုဘၣ်ဟးဆ့ဆးလီၤသးကဒဲကဒဲလၢတမံၤန့ၣ်ဟါ, သုဆိကမိၣ်န့ၣ် ယန့ၢ်အီၣ်လါလဲဧါ ယမ့ၢ်တဲလီၤနသုန့ၣ်ဟါ ဟါ, အဘၣ်လဲၣ်ယၤန့ၣ်, သုမ့ၢ်လီၤဖးဂ့ၤ သုအဲၣ်လီၤသးမ့ၢ်ဂ့ၤ, အိၣ်ခိးဘၣ်စၢၤ, တၢ်ကိၢ်ယသးတဘီ. ဝံၤန့ၣ်ဖဲယဲၢ်ပူၤန့ၣ် အိၣ်ဒီးဟးစံၣ်ကၠီၤပှၤဖိပှၤဝၤတနီၤဒံး, ကဆ့ၣ်နီၤမိၢ်မိၢ်နီၢ်နီၢ်တဘီ, ဟါညါအံၤတကူနံၣ်ဘၣ်. အဘၣ်လဲၣ်သုဘၣ်သူအီၤတမံၤ, ဘၣ်ဒီးအိၣ်တဂၤန့ၣ်, အိၣ်ဖဲ Minnesota န့ၣ်, ယမ့ၢ်တဲဘၣ် Minnesota သုကနၣ်တမုာ်ဘၣ်. အဃိန့ၣ် သုတဲဘၣ်ပှၤ Minnesota, ပှၤကညီလၢယတဲ Minnesota ကနၣ်တမုာ်ဘၣ်တဒူၣ်န့ၣ်, ဟးထီၣ်အဟံၣ်တဖျၢၣ်ဝံၤတဖျၢၣ်န့ၣ် တဲပလီၢ်, စကဲမူတဲဝဲဒၣ် တဲ Minnesota သုမ့ၢ်တအဲၣ်ဘၣ်န့ၣ်, ဟဲဆှၢန့ၢ်ယၤပှၤလံၣ်အဂီၤ, ပှၤပိာ်မုၣ်အက့ၢ်အဂီၤဘျီ မ့ၢ်ယတဲလီၤပှၤကညီတဂ့ၤ. နီၤ, အအံၤတဲလီၤန့ၢ်သးတၢ်ပိာ်မုၣ်တဂၤအံၤ ပျးလီၤလၢအလံၣ်ဂီၤ, အအံၤတဲလီၤန့ၢ်တၢ်ပိာ်ခွါတဂၤအံၤ ပျးလီၤလၢအထ့ၣ်ဂီၤ, သုဆိကမိၣ်ယၤယဟးမၤန့ၢ်သု တၢ်လံၣ်တၢ်ထ့ၣ်အတၢ်ကစီၣ်ဧါဟါ. ဝံၤန့ၣ်အိၣ်တဒူၣ်န့ၣ်, အိၣ်လၢယိၤကီၢ်န့ၣ်, ပှၤကီၢ်ချၢတဂၤန့ၣ် အိၣ်လၢအဖိအမါ, ယမ့ၢ်တဲပှၤကီၢ်ချၢအိၣ်လၢအဖိအမါ, ဟံးန့ၣ်ဟံးကွၢ်ဟံးကွၢ် ပှၤကီၢ်ချၢန့ၣ်လၢအကစံး လၢအမါတအိၣ်ဘၣ် အတကမဲဘၣ်, အတဲလီၤသးလၢအဖိသၣ်ခွါန့ၣ်အိၣ်ဒီဒူၣ်, ဟံးန့ၣ်ဟံးကွၢ်ဟံးကွၢ်, သုတဲလၢယဟးတဲဟးဂီၤသု, သုတဲလၢယတဂ့ၤတဝါဘၣ်, ယဟးတဲအီၤပှၤဂ့ၢ် အအံၤသုဟဲစဲးထီၣ်ယၤ phone, ပှၤသုပှ့ၤပာ်တၢ်ဖိတၢ်လံၤလၢာ်လံ, တၢ်ခဲလၢာ်ခဲဆ့ဝံၤလၢာ်လံ, ပှၤက့ၤလီၤဖျီသးလၢၤဘၣ်, သုမ့ၢ်တဲဟးဂီၤပှၤတဂၤန့ၣ်, နသုဆိကမိၣ်နဲနအိၣ်နကဟးတဲပှၤညီပီပီပီ, နတသ့ၣ်ညါအဂ့ၢ်အကျိၤဘၣ် နတဲကန့ၢ်ဧါ, ဟါ အိၣ်ဒံးဖဲမဟါကၢ, ဖဲမဟါကၢဘၣ်, တဂီၤညါအံၤလီၤလီၤ. တၢ်အံၤတနံၤမ့ၢ်တန့ၢ်တၢ်ကစီၣ်တခါသၢခါလွံၢ်ခါဘၣ်န့ၣ် ယတပှံထီၣ်တၢ်က့ၤဘၣ်. အနီၢ်ကီၢ်န့ၣ် ယတဲတၢ်ကစီၣ်လၢမုၢ်ကၢဝံၤလံ, ယတဘၣ်သးတဲလၢၤဘၣ်တနံၤညါ, ယဘၣ်သး take a rest, ယဘၣ်သးအိၣ်မူဂ့ၤဂ့ၤဝါဝါ. ဟဲကိးဒီး phone တဂၤဒီး, အဝဲဒၣ်အံၤ ဖါတံၢ်တဂၤအံၤန့ၣ် အမါအိၣ်လီၤ, ဟဲက့ၤလံၣ်လီၤသးလၢအဖုပှၢ်, ဟဲက့ၤလံၣ်လီၤသးလၢအကမဲ, ဘျီသးဟံးလီၤအီၤ, ခဲခဲအံၤန့ၣ် အတဆှၢန့ၢ်သးစ့လၢၤဘၣ်, အတမၤစၢၤသးနီတမံၤမံၤလၢၤဘၣ် မတၤဒုး, လိၣ်သုကစၢ်လီၤ. အတလိၣ်ယၤဘၣ်, အတလိၣ်ပှၤပိာ်ခွါတဂၤန့ၣ်ဘၣ်. နသုဆိကမိၣ်န့ၣ် ယကဲန့ၣ်သုစံၣ်ညီၣ်ကွီၢ်ဧါ, ဟါ, ယတၢ်ဖံးတၢ်မၤအိၣ်ဒီဒူၣ်ဒီထၢ ခဲခဲအံၤန့ၣ် တကိးထီၣ်သုမံၤသုသၣ်တပျးလီၤသု Facebook ဘၣ်. အဂၤလၢအဆံဘျီန့ၣ် ပမၤတပ့ၢ်လၢၤဘၣ်. ကတဲပလီၢ်က့ၤသု ဟဲတဲတၢ်လၢယၤတဂ့ၤ. သုမၤလီၤသးခဲအံၤတလိၣ်လၢသုကဆိးဘၣ်. သုမၤလီၤသး သုအမၤခူသူၣ်ခူလ့လီၤသး သုအမၤလီၤသး ဘၢဘၢတဘၢဘၢ မ့ၢ်ပှၤမၤကသ့ၣ်ညါ မ့ၢ်ပှၤဝၤကသ့ၣ်ညါ သုအမၤလီၤသးသ့မး. တုၤလၢသုမၤလီၤသးတဘၢလၢၤဘၣ်ဘျီ သုကမၢယကဲစံၣ်ညီၣ်ကွီၢ်, ဟါ. ဖဲန့ၣ်အယဲၢ်ပူၤန့ၣ် ဟဲတဲပျးလၢကျိၣ်လၢစ့ဂ့ၢ်အိၣ်ဒံး. နမ့ၢ်တဲလီၤန့ၢ်ယၤတၢ်ပိာ်မုၣ်တဂၤအံၤန့ၣ်, နကဟံးစ့စါလဲၣ်, ယကဆှၢန့ၢ်နၤလၢစံ, ယကဆှၢန့ၢ်နၤလၢဆဲး, ဟါ. သုမၤယၤတူၢ်ငါအီၣ်ယဲန့ၣ်ဟါ. နဆိကမိၣ်န့ၣ် ယထီၣ်ကၠိလၢယကဟး ဖြေရှင်း န့ၢ်ပှၤတၢ်ဂ့ၢ်တၢ်ကျိၤ ပှၤလံၣ်ပှၤထ့ၣ်တၢ်ဂ့ၢ်တၢ်ကျိၤန့ၣ် ဟါ. မၤ, ယတတဲတဂၤဘၣ်, ယကပာ်ဖျါထီၣ်ခံဂၤလၢယဲန့ၣ်မး သုစံၣ်ခံဂၤလၢကကိညၢ်, နဝါ, သုစံၣ်ခံဂၤလၢယကကိညၢ်, သုမၤကယၤကလီကလးနီတကဲးကဲးတဂ့ၤ. ယတတဲဒၣ်ဒံးဘၣ်ခါန့ၣ်, တၢ်ဂိၢ်ယသးယသီၣ်လဲၤဆ့ကၤဘိကိးမတၤဒု, ခဲခါန့ၣ် တၢ်ကိၢ်ယသး နဝါ, မၤယၤမ့ၢ်မိၢ်နီၢ် ဝံၤန့ၣ်အိၣ်န့ၣ်တဂၤန့ၣ်, အိၣ်လၢ အကစီၣ် ဖဲလဲၣ်, အကစီၣ်, အကစီၣ်န့ၣ်, ဝံၤဒ့မုၣ် သးဝၤက့ၤလီၤလၢယိၤကီၢ်န့ၣ်, ပှၤထံၣ်လၢအလဲၤလၢမဲၢ်စီးဟိုထဲ, အဃိန့ၣ်န့ၣ် အတၢ်ပိာ်မုၣ်တဂၤန့ၣ် တသ့ၣ်ညါဘၣ်အဃိန့ၣ် တဲလီၤန့ၢ်သး, ဟ့, သုဝၤန့ၣ် ယတဲသုဝံၤလံ, ပျဲက့ၤယိၤကီၢ်တဂၤတဂ့ၤ. သုဝၤန့ၣ် သုမ့ၢ်ပျဲက့ၤယိၤကီၢ်န့ၣ် ပာ်လၢ အဝဲဒၣ် BGF ဝံၤန့ၣ် အဝဲဒၣ်ထံၣ်ဘ့ၣ်န့ၣ် ဆါအီၤလၢအဝဲဒၣ်န့ၣ် သုမ့ၢ်တသးမ့ၢ်တနၢၤဘၣ်န့ၣ် တမ့ၢ်လၢၤဘၣ်နီၤ, တမ့ၢ်လၢၤဘၣ် သုတၢ်အိၣ်မူ အိးထီၣ်တၢ်ကလုၢ်ယီၢ်ဆိသး မ့ၢ်ပှၤဆှၢထီၣ်တၢ်ကစီၣ်အမုာ်တခါခါ, မ့မ့ၢ်အတၢ်ကစီၣ်လၢဘၣ်တဲတခါခါ, အိးထီၣ်ဒီး ပှၤလံၣ်ပှၤထံဂ့ၤ, အိးထီၣ်ဒီး ပှၤလံၣ်ပှၤထံဂ့ၤ, သုမၤမတၤဒ်လဲၣ်ဟါ. တၢ်လၢယၤယတဲပှၤဂ့ၢ် ယတဲဖးသီခါဂ့ၢ်န့ၣ်, ယတဲဖးသီခါဂ့ၢ်န့ၣ် အိၣ်လၢအဂ့ၢ်အကျိၤ, ယတဲဝါ Facebook န့ၣ် အိၣ်လၢအဂ့ၢ်အကျိၤ, ယတဲသၢသၢန့ၣ် အကဲဝဲဒၣ်ပှၤကညီအဒိ အကဲပှၤအဒိ တၢ်လၢကဲသိးအစိၤဒီးမ့ၢ်ဂ့ၤန့ၣ်တဲသ့, ကဲသိးလါစ့ဖီသ့ၣ်န့ၣ် ဘၣ်သးတဲတဲန့ၣ်, ဘၣ်မနုၤအဃိသးလဲၣ် အဝဲသ့ၣ်ကဲဒၣ်မ့ၢ်သမံလိၤလိၤ မတၤဒုလိၤလိၤ, ကဲသိးဒီးလၢဟၢစီဘဲ တၢ်ဂ့ၢ်လၢတၢ်အဲၣ်တီမုၣ်န့ၣ်နာ်က့, ပမ့ၢ်ဘၣ်သးတဲပတဲသ့ ပှၤသ့ၣ်တဖၣ်န့ၣ် အကဲဒၣ်ပှၤမၤ social media ဖိအဃိန့ၣ် ပတဲသ့, ပတဲနာ်က့န့ၣ် အဝဲသ့ၣ်ကဟဲဆူၣ်ဘၣ်မတၤဒုတန့ၢ်နီတမံၤမံၤဘၣ်, အဘၣ်လဲၣ်, တၢ်လၢပှၤပာ်အသးလၢပှၤကဲအစိၤဒီးဂ့ၤ ပှၤကဲမ့ၢ်သမံဂ့ၤ ပှၤကဲမတၤဒု နဝ့ၢ်ဖးန့ၢ်ကိးဂၤဒဲးလီၤ. မ့မ့ၢ်လၢပှၤတဂၤတဂၤ personal နကလဲၤဝ့ၢ်ဖးန့ၣ် ကဘၣ်သ့ၣ်ညါအဂ့ၢ်အကျိၤ သုဆိကမိၣ်သုဟဲတဲယၤဘျီဒုဒီး ယကဘၣ်ဟးတဲပှၤတဂၤန့ၣ် ဟါ, သုကဟဲထီၣ်ယၤ သုက့အိၣ်စါလဲၣ်မ့ၢ်ကါ, ယကတဲလီၤတထံၣ်, ဟ့ၣ်ယၤ, တကလီၢ်သုဟ့ၣ်ယၤကကဲဧါ. လၢတကဲထီၣ်ဘၣ်ခါ ယတဲန့ၣ် သုတဲလၢယလဲၣ်ယပၢ်, ယၤတဲအီၣ်ပှၤဂ့ၢ်, ပှၤတဂၤတဲအီၣ်ပှၤဂ့ၢ်လဲၤလဲၤလီၤ. ယတဲပလီၢ်သုခါဒု သုတဲလၢယတဲအီၣ်ပှၤဂ့ၢ်, ခဲခဲသုဘၣ်ဘျီဒု သုမၢယကဲန့ၣ်က့ၤ နသုစံၣ်ညီၣ်ကွီၢ်, ဟါ မၤယၤမိၢ်နီၢ်နဟါ, သုအဲၣ်လီၤသးခါအီၤန့ၣ် သုအဲၣ်ခူသူၣ်ခုလဲၤသးဟံၣ်ဟံၣ်ဟဲဟဲဟံၣ်ဟဲဟဲ, ဝံၤလီၤဒုန့ၣ် တုၤလၢသုတအဲၣ်လီၤသးလီၤလီၤန့ၣ် သုဟဲပာ်ထီၣ်လၢယခိၣ်သၣ်ဃံ, မၤယၤမ့ၢ်မိၢ်နီၢ်, သုအံၤလိၣ်လံ. ဝံၤလီၤဒုန့ၣ် ယအဲၣ်ဒိးတဲပလီၢ်ဝဲဒၣ် ပှၤကညီလၢအအဲၣ် social media သ့ၣ်တဖၣ်န့ၣ်, ဒီးဟးကိးလီၤသးလၢအစိၤဒီးသ့ၣ်တဖၣ်န့ၣ် သုအဲၣ်လီၤသးခါ, ဟးဒိတၢ်ဂီၤ TikTok ဧါ, ဟးဒိ reel ဧါ, ဟးအဲၣ်လီၤသး နၢမူလီၤသး ဝဲလဲၤမၤ congratulation, ဝဲလဲၤမၤဒီး cute couple, oh very nice, oh beautiful န့ၣ် သုသးမုာ်သုသးခု. တုၤလၢသုလီၤဖးလီၤန့ၣ် သုဟီၣ်လီၤလၢ social media အပူၤ, သုတဲလီၤလၢ social media အပူၤ, တုၤလၢပှၤမ့ၢ်လဲၤဝ့ၤဖးန့ၣ် သုဘျီဒုန့ၣ်, တနီၤနီၤန့ၣ် ဆဲးဂ့ၤဆဲးဝါသး, ပှၤတၢ်ဂ့ၢ်တၢ်ကျိၤန့ၣ် တနီၤတဘၣ်ဆဲးလၢသုဘၣ်န့ၣ် အဝဲဒၣ်သုတဘၣ်လိၣ်တဲဘၣ်မတၤဒု, သုမ့ၢ်တအဲၣ်ဒိးဝဲတဲသုတၢ်ဂ့ၢ်တၢ်ကျိၤဘၣ်, မၤလၢ privacy, မၤလၢတၢ်လီၢ်ခံ, သုတလိၣ်မၤလၢ social media အဖီခိၣ်ဘၣ်. နဝါ သုအဲၣ်လီၤသးခါလီၤဂာ်လၢဟီၣ်ခိၣ်ချၢ ပှၤအဲၣ်လီၤသးတအိၣ်နီတဂၤလၢၤဘၣ်မ့ၢ်. သုအဲၣ်လီၤသးခါလီၤဂာ်လၢသုခိၣ်သုဃၢၤ ပှၤတအိၣ်နီတဂၤဘၣ်. အိၣ်သုခံဂၤန့ၣ်လီၤ. တုၤလၢပှၤမ့ၢ်လဲၤ comment တၢ်ပှဲၤမံၤပှဲၤမံၤလဲၤဒၣ်န့ၣ် ဆ့ၣ်နီၤဟီၣ် အိၣ်လၢအဝဲဒၣ်ဟၢ ပှၤဆဲးဃံဆဲးလၤ ဆဲးဂ့ၤဆဲးဝါသးအိၣ်တဒူၣ်ဒံး ဟဲဆၢဂ့ၤနီၤ ဆၢဟၢ ဖျၢၣ်ဆၢဂ့ၤနီၤ ဟလီၤလၢဂံၢ်ဝါယၤ ဖျၢၣ်အဲၣ်လီၤသးဘ့ၣ်သိး အဲၣ်လီၤသးနီၤ အဲၣ်လၢဖျၢၣ်မဲာ်ညါလီၤ အဲၣ် ဘၣ်ဂီၤ ဂီၤဂူာ်နီၤ ဟၢမလီၤလီၤ ဝဲဒၣ်န့ၣ် ဝဲဒၣ်ဟၢဒါဆၢလၢမၤလၢမၤဟၢဘၣ်လီၤလီၤ. မ့ၢ်ဘၣ်သးလၢဟၢလီၤဂ့ၤနီၤ မၤလၢဃံလၢ social media ခူ မၤမၤမၤလၢ social media ခူဘျီန့ၣ် ဟၢဘၣ်လီၤ ဟၢမ့ၢ်လီၤနီၤ ဆၢဂ့ၤ မၤဂ့ၤမၤဝါသးအိၣ်တဒူၣ် မၤသးမ့ၢ်မိၢ်နီၢ် နဝါ နသုကဲပှၤကညီဖိတဒူၣ် သုအိၣ်မူတသ့ သုအိၣ်မူမ့ၢ်သ့မတၤမးတတဲသုဘၣ်. ဝံၤန့ၣ်ဟးစးစူၤသးလၢပှၤဖိပှၤဝၤကျါ, ဟးစးစူၤသးလၢပှၤဖိပှၤမါကျါ. အအံၤကဲသိးဒီးလၢ အစိာ်ဒီးလၢကီၢ်ချၢဂ့ၤ ကီၢ်ပူၤဂ့ၤ ကီၢ်ပယီၤဂ့ၤ, မ့ၢ်ဘၣ်ဃးလၢပှၤကညီလၢအဂဲၤ social media, မ့ၢ်ဘၣ်ဃးလၢပှၤကညီလၢအမၤအီၣ်ကျီၢ်မၤအီၣ်စ့လၢ YouTube န့ၣ် အမၤတၢ်ကမၣ်မတၤဒ်လဲၣ်လၢနကွၢ်လၢအကြၢးဘှီန့ၣ် နတဲသ့ကိးဂၤဒဲးလီၤ. အခဲတဲနၤလၢ ယကစူၢ်နၤလၢတရားရုံး မၤဝဲတန့ၢ်ဘၣ်. အဝဲသ့ၣ်ကဲပှၤမံၤဟူသၣ်ဖျါန့ၣ် နတၢ်ခွဲးတၢ်ယာ်အိၣ် 100% လၢနက judge အဝဲသ့ၣ်လီၤ. နကဘှီအဝဲသ့ၣ်လီၤ. ကွၢ်လၢတၢ်ကစီၣ်လၢထံဂၤကီၢ်ဂၤန့ၣ် ကီၢ်ပယီၤယိၤကီၢ် အမဲရကၤကီၢ် နကဲ idol တဂၤ နကဲ artist တဂၤန့ၣ် ပှၤ judge နၤဝဲတၢ်ခွဲးတၢ်ယာ်အိၣ်လီၤ. မ့တမ့ၢ်လၢပှၤကညီလၢအမံၤဟူသၣ်ဖျါဘၣ် ပှၤ personal တနီၤနီၤလၢ ဟဲဆၢန့ၢ်အပှၤလံၣ်ဂီၤပှၤထံၣ်ဂီၤမ့ၢ်ယတဲပှၤကညီတရူၢ်န့ၣ် ပလီၢ်သုသး နဟူဧါ. အဝဲ မၤသးမ့ၢ်မိၢ်နီၤ အိၣ်ဘျီစဲနၤ ပှၤလံၣ်တဒူၣ်န့ၣ်အီၤတဂ့ၤတဝါဘၣ်, ပှၤထံၣ်တဒူၣ်န့ၣ်အီၤလၢအသံ, မၢနကွၢ်, မၢနတဲ, မၤသးမ့ၢ်မိၢ်နီၤ ယကပာ်လီၤလၢသုကတၢ်ဂီၤဒံး ကွၢ်အိၣ်ခိးကွၢ်ပၠး ကပာ်လီၤလၢသုတၢ်ဂီၤတီတီလီၤ. လၢသုပှၤဟဲတဲဒၣ်တဒူၣ်န့ၣ် ယကပာ်လီၤ. လၢပှၤညီလၢမ့ၢ်တဲအီၤညီတဂၤန့ၣ် ပှၤတဂၤန့ၣ် တလဲၤတဲဘၣ် ယကတဲလၢပှၤညီဟဲတဲဒၣ်ဒူၣ်န့ၣ် သုဖိသုမါအိၣ်သုအိၣ်တသ့ဘၣ်. သုဖိသုဝၤအိၣ်ဒီးသုအိၣ်တသ့ဘၣ်. လၢဖဲမဟါကတလါဘၣ် ဖဲမဟါကတနွံန့ၣ် Minnesota န့ၣ် တနွံဃီဃီန့ၣ် ခံဂၤဟဲဆၢန့ၢ်ယၤ တဲဒၣ်ပှၤယိၤကီၢ်မုၣ်တဂၤသးဆၢလီၤစ့ဒီဒူၣ်အထၢလၢခံဘျီဒုန့ၣ် သးနၢ်ဟူဒၣ်လၢအဖိတဂၤလံ. ပှၤတဲသုဝံၤလံ. ပှၤကညီန့ၣ် အမ့ၢ်အီၣ်ဘၣ်န့ၣ် ကမၤအီၣ်ဆၣ်အမျိုးမျိုးလီၤ. နၢ်ဟူဧါ, သုဆၢလီၤန့ၢ်ပှၤညီစ့လၢ dollar တပီၢ်, ပှၤအီၣ်ဘၣ်တလါ ပှၤအီၣ်မ့ၢ်သ့ ပှၤအီၣ်ဒီတလါ ပှၤတလိၣ်မၤတၢ်နီတမံၤမံၤဘၣ်. မ့မ့ၢ်လၢသုအိၣ်လၢဟံၣ်ပူၤဃီပူၤ သုဖိသုမါမ့ၢ်တဲသု လီၤတၢ်တခါအံၤ လီၤတၢ်တခါအံၤ သုမ့ၢ်ဘၣ်လီၤအါန့ၣ် သုမါတကဲးကဲးန့ၣ် သုသူၣ်ဂဲၤသူဖးကူ, ပှၤပိာ်မုၣ်လၢသုတမၤဘၣ်အခံဘၣ်တဒူၣ်န့ၣ် ဟီသုဒိးအီၣ်, ဘၣ်ပာ်လီၤပှၤလံၣ်အီၣ်သု. မ့ၢ်သ့မ့ၢ်ဘၣ်န့ၣ် ယကတဲတၢ်ပိာ်မုၣ်တဂၤန့ၣ် အီၣ်မ့ၢ်သ့, စဲးလံၣ်လဲလိာ် တၢ်တိၢ်နီၣ်တအိၣ်ဘၣ်. ဟ့ၣ်သးအံၤန့ၣ်လၢဟဲဆၢန့ၢ်အတၢ်ဂီၤတၢ်ဖီၣ်တဒူၣ်န့ၣ် သုတၢ်အိၣ်မူန့ၣ် ဘှီဒၣ်ဝဲ, မၤ, သုဟဲဝဲနီတဂၤဒီး, ယကပာ်လီၤလၢသုဟဲတဲဒၣ်တဒူၣ်န့ၣ်အတၢ်ဂီၤ. သုပာ်ယၤမတၤဒုလီၤ. ပှၤလံၣ်ပှၤထံၣ်လီၤယဲၢ်ဟီဧါ, ဟါ. ဖဲန့ၣ်အယဲၢ်ပူၤန့ၣ် တဲပျံၤလီၤပၠးသး, နမ့ၢ်တအဲၣ်အီၤလၢၤဘၣ်န့ၣ် ယကမၢစကဲမူတဲလီၤနၤ, ဝံၤန့ၣ် နမ့ၢ်ဆၢန့ၢ်စ့လၢၤဘၣ်န့ၣ် ယကမၢစကဲမူတဲလီၤနၤ, ဝံၤလီၤဒ်န့ၣ် အိၣ်လၢကီၢ်ချၢတဒူၣ်ဟီဒ်တဲဒၣ်, နၤန့ၣ် ယကမၢစကဲမူတဲလီၤနၤ ခီဖျိလၢနဃ့စ့လဲလိာ် တၢ်သုဟဲသူဝဲလၢယကဘၣ်တဲလီၤသုလၢ, ယကတဲသုခံဂၤလၢခံဂၤလၢ ကပျးလီၤသုခံဂၤလၢခံဂၤလၢဒ်, ဝဲတဂၤဆၢန့ၢ်ယၤအလံၣ်ဂီၤ ဝဲတဂၤဆၢန့ၢ်အထံၣ်ဂီၤန့ၣ် ဘၣ်ပိာ်လီၤ ယကထီထီၣ်သုဒ်, မၤမ့ၢ်မိၢ်နီၢ်, မၤမ့ၢ်မိၢ်နီၢ်, သုမၤယၤကလီကလးတက့ၢ် ပှံၢ်ထီၣ်သုဒိၣ်မး. အံၤတနီၤနီၤန့ၣ် ဟဲဟီၣ်လၢယအိၣ်န့ၣ် ယိၤကီၢ်မုၣ်တနီၤနီၤန့ၣ်, တဲစကဲမူတၢ်ပိာ်ခွါဂၤန့ၣ် သ့ၣ်ညါက့ၤမတၤလဲၣ်, ယတဲသုဝံၤလံ သုမ့ၢ်ပာ်တၢ်တီလီၤ ယကီၢ်ချၢန့ၣ် ဆၢန့ၢ်ယၤ Facebook ဆၢန့ၢ်ယၤတၢ်ဂီၤ, အအိၣ်ဖဲလဲၣ်အမၤမတၤဒ်လဲၣ် ယကသ့ၣ်ညါ ယဃုသ့ၣ်ညါခဲလၢာ်ခဲဆ့, သုတဃုဆၢန့ၢ်ဘၣ် တုၤလၢပှၤတအဲၣ်သုအမး သုကမ့ၢ်တဲလီၤညီ, ပှၤကညီန့ၣ်အိၣ်လၢအတၢ်ခွဲးတၢ်ယာ်နီၤမး တသ့ၣ်ညါသ့ၣ်ခီတၢ်ဘၣ်. သုဆိကမိၣ်လၢ social media ခီဖျိပှၤမၤတၢ်ပၢခဲလၢာ်န့ၣ်, သုတၢ်အိၣ်မူန့ၣ်မၤမ့ၢ်မိၢ်နီၢ်နၤဝါ. အန့ၣ်န့ၣ် ပှၤယိၤကီၢ်လၢပှၤကီၢ်ချၢအတၢ်ဂ့ၢ်ကီ, အအံၤအိၣ်တနီၤန့ၣ် ကက့ၤလီၤဖျီသးဖဲလဲၣ်, လၢအံသူၣ်ထၣ်, လၢဘဲကျိၤဧါ, လၢနီၢ်ဖိဧါ, တၢ်ဖျီတကဲထီၣ်လၢၤဘၣ်, တၢ်ပိာ်ခွါတက့ၤလၢၤဘၣ်အိၣ် ဝံၤန့ၣ်တၢ်ပိာ်ခွါက့ၤလီၤ ကွၢ်ဒီးတၢ်ပိာ်မုၣ်တဂၤန့ၣ် တဂ့ၤဘၣ်, ဒီးတဟံးဝဲဒၣ်လၢၤဘၣ်. ဝံၤလၢဃ့က့ၤတၢ်မၤစၢၤလၢအသမုၣ်တခွါလၢထံချၢကီၢ်ချၢလၢ တၢ်လဲၤတဲန့ၢ်က့ၤအီၤလၢ ဟံးအီၤတန့ၢ်ကဲလၢၤဘၣ်, တၢ်သးဆိကမိၣ်လၢအနီၢ်ကထီနီၢ်ဖုၣ်, တၢ်ပှၤမၢသုဟးဟံးလီၤသးလၢ Facebook ပူၤဒီး, ပှၤမၢသုဟးကွၢ်သးလၢတၢ်ဂီၤပူၤဒီး မ့ၢ်တဟံးဘၣ်ဒုးဖးဘိးတဂ့ၤ, နမ့ၢ်ဖးဘိးမ့ၢ်နဘၣ်ဟံး အမျိုးမျိုးအကလုာ်လုာ် အဃိန့ၣ် အိးထီၣ် Facebook ပှၤကီၢ်ချၢက့ၤလီၤဟး, အိးထီၣ် Facebook ပှၤကီၢ်ချၢက့ၤလီၤ, က့ၤလီၤဟးအိၣ်လၢအ reason ဒီး ဝံၤယဘၣ်တူၢ်လိာ်တၢ်ကစီၣ်, ဝံၤယဘၣ်မၤအါထီၣ်ယတၢ်ဖံးတၢ်မၤ, မၤယၤမ့ၢ်မိၢ်နီၢ်, သုမ့ၢ်က့ၤလီၤသုမ့ၢ်မၤမတၤဒ်လဲၣ်မၤမ့ၢ်ဘၢ ဝံၤန့ၣ် ယမ့ၢ်တဲလၢအဝဲသ့ၣ်ဟံးပိာ်ခွါ left over in America န့ၣ် တနၢ်, အဝဲသ့ၣ်တဲလၢယဟးတဲကြီတၢ်, တနီၤတဲဒၣ်အိၣ်ပဝးန့ၣ် အိၣ်လၢအမဲရကၤကီၢ်လီၤမၢ်, တမ့ၢ်အ left over မၢ်. ပှၤပိာ်ခွါလၢအက့ၤဟံးအမါလၢယိၤကီၢ်န့ၣ် အဂၤ 10 န့ၣ် အ left over nine, တဂၤလီၤလၢတ left over ဘၣ် နဟါ, ဃုသ့ၣ်ညါ ဝဲဒၣ်ပှၤန့ၣ် ပထံၣ်ဘၣ်လၢလဲတွံၢ်, အိၣ်ပ state အံၤ မတဂၤမးတဟံးဘၣ်. ယလဲၤဟးလၢဟၢ state လၢဃၣ်ဃၢၤနာ်က့, မတဂၤမးတဟံးဘၣ်. ကဒံကဒါ က့ၤအိးထီၣ်လၢဟၢ Facebook ပူၤဖျီသးလၢပှၤပိာ်မုၣ်ဖိ 18 နံၣ်တဂၤ, ဟ့ အိၣ်ဖဲပတဟံးဘၣ်. အဝဲဒၣ်ဟၢ ဝဲဒံတူၢ် နတဲလၢမံၤနၤနာ်က့ နက့ၤဟံးနမါလၢယိၤကီၢ်ယ့ၢ်လီၤ. ပှၤကီၢ်ချၢတဟံးနၤစ့ၢ်ဘၣ်လီၤ. နဆ့ၣ်နီၤအီၣ်ညါပှၢ် နအီၣ်သ့, နလဲၤတၢ်မၤမၢမၢတမၢမၢ ပတဟံးနၤဘၣ်, ပမုၣ်ပှၢ်သၢဆီပတဟံးနၤဘၣ်. သုကက့ၤလီၤလၢနပှၤဟံးသုဃဲးဃဲး ဂ့ၤဘျီန့ၣ် ဟီၣ်သံယၤဂီၤ. ယမ့ၢ်တဲသုတဲယတဲ ယဟးတဲအီၤပှၤဂ့ၢ်, ယအိၣ်က့ၤဃဲၤလၢပှၤဂ့ၢ်ပှၤကျိၤဒီး သုမၢယတဲပှၤဂ့ၢ်. မၤအံၤန့ၢ်ယၤလၢတၢ်ကိးမံၤဒဲးတဂ့ၤ. လၢခံသုမ့ၢ်ဘၣ်သးမၢယကဲန့ၢ်သု lawyer န့ၣ်ယၤ, ဒဲမွဲလဲၣ်, ပသ့ၣ်ညါနဂ့ၢ်လိၣ်နအိၣ် 14 နံၣ် 15 နံၣ်ခါလံလီၤ. ပတသ့ၣ်ညါနဂ့ၢ်ဘၣ် တမ့ၢ်အဒ်တူၢ် နကဟဲတဲဂ့ၤလိာ်သးလၢပှၤကညီလၢသ့ၣ်ညါနဂ့ၢ်လီၤတံၢ်လီၤဆဲးဘျီဒီး sorry လီၤသု. နကွၢ်သိးဒ်တူၢ်သ့ၣ်အိၣ်လၢကီၢ်ချၢပှဲၤနံၣ်လီၤ မတၤမးတဟံးဒံးဧါ, က့ၤလီၤလၢယိၤကီၢ်န့ၢ်မါတဂၤကနး ဒိၣ်တၢ်ဂ့ၤမး. အဃိန့ၣ် ယအဲၣ်ဒိးတဲပှၤယိၤကီၢ်သ့ၣ် ပှၤယိၤကီၢ်မုၣ်သ့ၣ်တဖၣ်န့ၣ်, ပှၤယိၤကီၢ်မုၣ်နာ်က့ ကကဲသ့ၣ်ဂ့ၤ တမ့ၢ်လၢ အဝဲ security အိၣ်ကဲသိးလၢညါခါလၢၤဘၣ်. ကဲသိးဒီးအဝဲသ့ၣ်န့ၣ် အိၣ်ကဲသိးပှၤကီၢ်ချၢလီၤ. တၢ်ဂၤလီၤလီၤဆီဒၣ်တၢ်လၢတနီၤနီၤဒုးအဲၣ်တၢ်တီအိၣ် တနီၤဒုးအဲၣ်တၢ်တီတအိၣ်ဘၣ်. တၢ်မ့ၢ်သးအဝဲသ့ၣ် life န့ၣ် ကဲသိးဒီးလၢ အဝဲဒၣ် American people life က့လီၤ. ဒ်သိးလီၤ ပာ်တၢ်အဲၣ်တီဟးမံဃုာ်လိာ်သး ဘျီလီၤဖးဘျီကဲထီၣ်က့ၤဒီးတၢ်အဲၣ်တီ ဘျီပာ်လၢသီတဂၤမံဃုာ်လိာ်သး ကဲသိးဒီးလၢပှၤကီၢ်ချၢလီၤ. ဒ်သိးလီၤ အတထူးဆန်းဘၣ် ပှၤကညီတၢ်အိၣ်မူခဲအံၤန့ၣ် live it together, တဖျီသးဘၣ်, တကဲအဝၤဘၣ်, ကဲအ boyfriend girlfriend live it together အိၣ်ခါတဖျၢၣ်ဃီ, ကဲန့ၣ် ခဲလၢာ်ခဲဆ့လီၤ ခဲခဲအံၤန့ၣ်. အဃိသတးန့ၣ် အဝဲဒၣ်လၢပအဲၣ်လီၤဟၢ ပအဲၣ်လီၤသးခါန့ၣ် ပအဲၣ်တုၤလၢခံ ပတအဲၣ်လီၤသးလီၤ. ပဘၣ်ဟးမၤဟးဂီၤလိာ်သးအမံၤ ဟးမၤဟးဂီၤလိာ်သးသး, ပကဘၣ်ဟးတဲလိာ်သးအလီၢ်တအိၣ်ဘၣ်. ဘၣ်တနီၤနီၤန့ၣ် ပမ့ၢ်တဲလၢဖိဒံဖိသၣ်လၢလၢကဲသိးဒီး သူၣ်ဘီၣ်သးစၢ် အနံၣ် 30 ဆူဖီလာ် ပတတဲဘၣ်. တနီၤနီၤန့ၣ် အနံၣ် 40 ဘျဲၣ်လံ ပှၤသးပှၢ်တဒူၣ်န့ၣ် အကတၢၢ်န့ၣ် ယတူၢ်တန့ၢ်နၤ တၢ်သးပှၢ်တဒူၣ်န့ၣ်အကတၢၢ်န့ၣ်. ဝံၤန့ၣ် အသူၣ်ဘီၣ်သးစၢ်န့ၣ်စှၤလီၤ လၢအသးပှၢ်တဒူၣ်န့ၣ်ဃီ အကတၢၢ် အကတၢၢ်လီၤဒီး နကွၢ်စၢ်ဖိသၣ်မုၣ်အိၣ်လၢယိၤကီၢ်န့ၣ် ဘီၣ်ဘီၣ်ဖိ, ပှၤထံၣ်နၤလၢ media ပှၤထံၣ်နၤလၢ phone ပူၤ နသးပှၢ်, နမ့ၢ်ဆၢန့ၢ်ပှၤစ့ပှၤကအီၣ် ပှၤကဟံးလၢနကစၢ်ညါ မတၤကဟံးနၤလဲၣ်. ပကစၢ်န့ၣ် ပကဘၣ်ကွၢ်လီၤ ပဝဲဒၣ်ပသူၣ်ပသးနံၣ် ပသးလါ ပကွၢ်လီၤပမဲာ်သၣ်အသွံၣ်ထဲလဲၣ်. တၢ်လၢပကြၢးမၤအီၤန့ၣ် ဘၣ်မၤအီၤထဲလဲၣ်. မ့ၢ်ကြၢးလၢပကစၢ် တကြၢးလၢပကစၢ်. သုတဘၣ်ဆိကမိၣ်လၢပှၤသူၣ်ဘီၣ်သးစၢ်ဘျီဒီး တနီၤနီၤန့ၣ် ပာ်ဒိၣ်ပၠးသးဒံး ဒီးအဝဲတံၢ်နမၤတၢ်ဂၤန့ၣ် အဘီၣ်တလၢဧါ. နမၤန့ၣ် အဘီၣ်တလၢဒီး ခဲကကပာ်တ့ၢ်နၤ ပာ်ဒိၣ်ပၠးသးဝဲဒၣ်ပှၤအံၤန့ၣ် တဲဝဲဒၣ် တၢ်ဘီၣ်လီၤပစဲးဘီန့ၣ် ဝဲဒၣ်ပကဲထီၣ်ဒီးပှၤန့ၣ် ပိာ်မုၣ်ပာ်တ့ၢ်ပှၤတအိၣ် ပာ်ဒိၣ်ပၠးသး မၤသးလီၤ. ပှၤအီၣ်မ့ၤအစ့ ပှၤအီၣ်အီၣ်ဘျီဒီး ဟဲဆၢန့ၢ်ယၤ တဲလီၤန့ၢ်သးတၢ်ပိာ်မုၣ်တဂၤဒ်တဲဒၣ် တၢ်အိၣ်လၢမဲၢ်လးအူ, အတၢ်အိၣ်လၢမဲၢ်လးအူန့ၣ် တဲဒၣ်တၢ်အီၣ်သးစ့ညါတစှၤဘၣ်တဲဝဲ, အဝဲတုၤလၢ ခဲခဲအံၤဘျီဒုး အတၢ်ဟံးအဝၤလၢသီအဃိန့ၣ် သးလီကီက့ၤသးက့တဒူၣ်န့ၣ် လဲၤတူၢ်န့ၢ်က့ၤလၢထွံၣ်ခံပူၤထီခံပူၤန့ၣ် နၢ်ဟူဧါ, တၢ်အိၣ်မူန့ၣ် အါတလၢလံသု, အါတလၢလံ. ဝဲအံၤန့ၣ် ဟဲဆၢတၢ်ကစီၣ်မ့ၢ်ဝံၤဟဲဆၢ, ဟဲဆၢမ့ၢ်ဟဲဆၢယၤတၢ်လံၣ်တၢ်ထ့တၢ်ကစီၣ်န့ၣ်မး ယကပျးလီၤသုကိးဂၤဒဲးလီၤ. ဝဲန့ၣ်န့ၣ် ပိာ်မုၣ်အီၤဒီးဘၣ်ပိာ်ခွါအီၤဒီးဘၣ်ခဲလၢာ်လီၤနီၤ. သုမၤလီၤသးကါဒီးသုတကိးယၤဒီး, တုၤလၢခဲခဲဘျီဒုး သုဟဲကိးယၤဘၣ်လီၤ. အဝဲ ဝဲကၠီန့ၣ် စးထီၣ်ကိးသုတဲသကိးတၢ်သ့နီၤ, ခဲခဲယ live နီၤ, ယ live မးယကဝၢ်လီၤနီၤ. လၢခံန့ၣ် သုမ့ၢ်ဘၣ်သးလၢယ ဖြေရှင်း န့ၢ်သုတၢ်ဂ့ၢ်န့ၣ် ဖဲသုမံအဆၢကတီၢ်န့ၣ် ကိးယၤ ယကလဲၤမံလၢသုဘၢၣ်စၢၤ. ဝဲန့ၣ်မး မ့ၢ်မတၤတဂၤဘၣ်မတၤတဂၤကမၣ်လဲၣ်န့ၣ် ယကသ့ၣ်ညါ. မၤယၤမ့ၢ်မိၢ်နီၢ်, သုတဘၣ်မၤအ့န့ၢ်ယသးတဂ့ၤ. ဝံၤန့ၣ်က့ၤလီၤလၢယိၤကီၢ်တဒူၣ်န့ၣ်နာ်က့န့ၣ် မုၢ်ပှၢ်နာ်က့တသ့ၣ်ညါလိာ်သးဘၣ်, ဖုပှၢ်နာ်က့တသ့ၣ်ညါလိာ်သးဘၣ်. အအံၤန့ၣ် ခဲခဲပကတဲဒၣ်လၢပှၤကညီလၢစံၣ်ကၠီၤပှၤဝၤ, ပှၤကညီလၢအစံၣ်ကၠီၤပှၤဝၤအဂ့ၢ်, ဝဲအံၤဟီဒ်န့ၣ် တမ့ၢ်လၢပှၤပိာ်ခွါက့ၤလီၤလၢယိၤကီၢ်စံၣ်ကၠီၤပှၤအမါတဒူၣ်န့ၣ်ဘၣ်. ဝဲအံၤပှၤပိာ်မုၣ်လၢအိၣ်လၢကီၢ်ချၢက့ၤစံၣ်ကၠီၤပှၤဝၤ, ပှၤဝၤန့ၣ်ပာ်ကဲက့ၤဝဲလၢအဝၤ တုၤဒၣ်လဲာ်လၢပှၤဖိပှၤမါဆိးက့အီၤဒီး ပှၤကွၢ်ပှၤဖိပှၤမါတချုးဘၣ်. ဟးစံၣ်ကိးစံၣ်ကိးဝဲဒၣ်, တုၤဒၣ်လဲာ်လၢပှၤဖိပှၤဝၤအ phone န့ၣ် သိက့ၤဝဲကဲသိးအကစၢ် phone. ဝံၤန့ၣ်ဟးစံၣ်ကိးပှၤဝၤန့ၣ် ပှၤမါမ့ၢ်ကိး phone န့ၣ် ပံးပၠး ဟးစံၣ်ကိးပှၤဝၤန့ၣ် ပှၤမါမ့ၢ်ဆၢတၢ်ကလုၢ်န့ၣ် မ့ၢ်တတဲပၠးပှၤဝၤဘၣ်, မ့ၢ်တကနၣ်စၢ်လိာ်ပှၤမါတၢ်ကလုၢ်ဘၣ်. အဝဲန့ၣ်န့ၣ် မ့ၢ်မတဂၤလဲၣ်, မ့ၢ်ဝဲဒၣ် နီၢ်ဆၢတိ ပတၢ်ဟူဘၣ်လၢပှၤထံချၢကီၢ်ချၢက့ၤလီၤမၤပိာ်ခွါ, က့ၤလီၤမၤပိာ်မုၣ်လၢယိၤကီၢ်န့ၣ်လၢအပာ်တ့ၢ်ဝဲလီၤ. အကဟးစံၣ်ကၠီၤဒၣ်ရဲၣ်လၢပှၤမါအိၣ်လံတကံအဝၤတအိၣ်နီတဂၤဘၣ်. ပှၤဟးစံၣ်ကၠီၤပှၤဝၤလၢပှၤမါအိၣ်လံတကံန့ၣ် အိၣ်နီၢ်ဆၢတိတဂၤလီၤ. အအံၤန့ၣ်န့ၣ် ယကပျးသု ဖဲမုၢ်ဝဲကဝဲလဲၤလီၤဝဲဒၣ်, အဝဲတဲဂ့ၤတဲဝါလီၤဝဲအသး, အဝဲတဲဂ့ၤတဲဝါလီၤသးလၢ သးန့ၣ် သးတကဲပိာ်မုၣ်လၢဟးဆံးပှၤဝၤဘၣ် တဲဝဲဒၣ်, သးန့ၣ် သးတကဲဝဲဒၣ်ပိာ်မုၣ်လၢ အဝဲဒၣ် ပှၤဝၤအိၣ်လံတကံသးကဟံးဝံၤလီၤဒီး သုတုၤတဘၣ်စံးသးလၢကၠါမီၤတဂ့ၤ တဲဒၣ် အိၣ်လၢပှၤမါလံတကံ, နမ့ၢ်သ့ၣ်ညါလၢပှၤတဂၤန့ၣ် အိၣ်လၢအမါလံတကံန့ၣ် နတၢ်သ့ၣ်ညါတၢ်သးဆးကဘၣ်အိၣ်, ပှၤမါဆိးက့အဆၢကတီၢ်န့ၣ် နကဘၣ်လဲၤတဲလၢ ဒ့ဖိ, နမါဆိးက့ နတလိၣ်လဲၤပိာ်ယခံဘၣ် ယကလဲၤကိးလၢရၣ်တဂၤ ယကလဲၤကိးလၢပှၤဟးဂီၤတဂၤ, နကလဲၤတွံၢ်လီၤပှၤညီလၢဟံၣ်ပူၤ နကကွဲထီၣ်ပှၤညီတုၤလၢအဝဲဒၣ်သုးရ့ၣ် 10 သုးဒ့ 3 အကျါ 4 သီ 5 သီ, ပှၤမါဘၣ်အိၣ်လၢဟံၣ် ဝံၤ နဟးက့ၤလီၤလၢယိၤကီၢ်ပူၤခံသီလံ, ပှၤမါကိး phone, နဖီၣ်ပှၤဝၤ phone, နလဲၤလီၤလၢပှၤဝၤ phone, နအိၣ်ဟံၣ်တဖျၢၣ်ဃီ, ပှၤမါဟံၣ်အိၣ် ပှၤတဟးက့ၤအိၣ်လၢပှၤမါဟံၣ်ဘၣ်, ပှၤဘၣ်လဲၤအိၣ်လၢနဟံၣ်, ပှၤဘၣ်လဲၤမၤန့ၢ်နလိၤယိၤယ့, လၢန့ၣ်မးန့ၣ်, ခီဖျိလၢအဝၤအိၣ်မူအဃိန့ၣ် ပှၤလဲၤဝဲဝဲဒၣ်အမါဟံၣ်ကိးနံၤဒဲး ပှၤလဲၤဝဲဝဲဒၣ်အမါဟံၣ်လၢ ဖဲမနၤကနာ်က့န့ၣ် ပှၤဝဲ, ပှၤလဲၤခံဂၤသၢဂၤတဲဒၣ်မတူၢ်မတူၢ်, လၢညါတနၤနာ်က့န့ၣ် ပှၤဝဲ, ပှၤလဲၤတဲဒၣ်ခံဂၤမတူၢ်မတူၢ်, အမါနာ်က့န့ၣ် ယဆိကမိၣ်န့ၣ် တမ့ၢ်လၢအကပျံၤတၢ်ဘၣ်ဘၣ်လဲၣ်, မ့ၢ်ယဆိကမိၣ်န့ၣ် အတၢ်ပှၤမါကဲန့ၣ် မ့ၢ်မၤလီၤဘျီဒုး, အဝဲ အတၢ်ပျံၤတၢ်ဖုးတအိၣ်လၢၤဘၣ်သု, အဃိန့ၣ် အဲၣ်ဒိးတဲဘၣ်သးပှၤကညီလၢ သုမ့ၢ်လီၢ်ကီကၠါမီၤန့ၣ် သုကဘၣ်လဲၤဃုလၢနီၢ်ဆၢတိၢ်ဟံၣ်န့ၣ်, ကၠါမီၤန့ၣ် အတအိၣ်ဟံၣ်ဘၣ်, အလဲၤအိၣ်လၢအမါဖိသၣ်ဟံၣ် အဟံၣ်လၢသုလဲၤဝဲအီၤမ့ၢ်ဂ့ၤ သုလဲၤဃုအီၤမ့ၢ်ဂ့ၤန့ၣ်, အိၣ်ဝဲဒၣ်အဖိသၢဂၤလၢအမါန့ၣ်လီၤ. ပှၤတအိၣ်နီတဂၤဘၣ်. အဟးက့ၤလီၤလၢယိၤကီၢ်ဖဲမဟါကတနံၤန့ၣ်, နကွၢ်မး, အမါသ့ၣ်ညါဟဲက့ၤလၢယိၤကီၢ်ထံကီၢ် အမါစဲးဖိတဖီၣ်ဘၣ်. နီၢ်ဆၢၣ်တိၣ်လဲၣ်လီၤဒ်န့ၣ် န့ၣ် အမါစဲးဖိဟီဒ်န့ၣ် တဖီၣ်ဘၣ်. ဝံၤန့ၣ် နီၢ်ဆၢၣ်တိၣ်ဖီၣ်ဘၣ်ဖိ ပှၤမါကိးဖိပံးဝဲ တုၤလၢပှၤမါကိးတူၢ်ဝဲတကဲလီၤဘျီ တဲဝဲဒၣ် သးဟဲမၤသးစုမ့ၣ်, သးဟဲမၤတၢ်ဟၢ သးမၤဟဲမၤဃံမၤလၤသးလၢစဲး, အဖိအမါဆိက့, အဖိသၢဂၤ တက့ၤမၤန့ၢ်မါ security ဘၣ်, တက့ၤအိၣ်ခိးန့ၢ်မါတၢ်ဘံၣ်တၢ်ဘၢဘၣ်, ဟးဆၢဝဲဒၣ်လၢအမါဖိသၣ်တဂၤန့ၣ်လၢ တၢ်မၤစုမ့ၣ်လီၢ်, တၢ်ဆဲးယီၣ်လီၢ်, တၢ်မတၤဒုလီၢ်. နမ့ၢ်တဲအီၤသးလၢနၤ နကဲပိာ်မုၣ်လၢလၢယါ ယတကဲပိာ်မုၣ်လၢဟံၣ်ပှၤဝၤဘၣ်န့ၣ်, နဟးက့ၤအိၣ်လၢယိၤကီၢ်လံန့ၣ်, တဲက့ၤပှၤဝၤန့ၣ်, နၤန့ၣ်နအိၣ်လၢနဖိသၢဂၤ, နၤန့ၣ်နအိၣ်လၢနမါ, နက့ၤလၢနမါအိၣ်န့ၣ်လီၤ. အဘၣ်လဲၣ်န့ၣ် နမ့ၢ်အိၣ်လၢယၤန့ၣ် ပှၤကဆိကမိၣ်ကမၣ်ယၤ, ပှၤကစံးနၤလၢနၤ, ခဲခဲအံၤန့ၣ် သုမၤလိာ်သးဃဲးဃဲးလံ. ပှၤဝၤတဂၤ အ phone မးန့ၣ် ပှၤမါဖီၣ်တန့ၢ်ဘၣ်. ဝၤတဂၤ မါကိး phone မးတဖီၣ်ဘၣ်. နီၢ်ဆၢၣ်တိၣ်ဖီၣ်အ phone န့ၢ်ကိးထံၣ်ဒဲး, နီၢ်ဆၢၣ်တိၣ်လဲၣ်လီၤန့ၢ်ကိးထံၣ်ဒဲး, phone တဖျၢၣ်န့ၣ် တအိၣ်လၢအစုပူၤဘၣ်, အိၣ်လၢနီၢ်ဆၢၣ်တိၣ်အိၣ်မးမးန့ၣ်, အဝဲန့ၣ်န့ၣ် မ့တမ့ၢ်ဒီမိၢ်ဝၤဘၣ်န့ၣ်, တၢ်န့ၣ် အဝဲဒၣ် ပှၤမါမးဖီၣ်မးတန့ၢ်န့ၣ် နဖီၣ်န့ၢ်မ့ၢ် အဆ့ၣ်အန့ၣ်တုၤဖဲလဲၣ်န့ၣ် ပှၤကဘၣ်နၢ်ပၢၢ်ဝဲကိးဂၤဒဲးလီၤ. ကဲသိးဒီးလၢညါခါနသိၣ်ယၤယဲလဲၣ် နီၢ်ဆၢၣ်တိၣ် နကဲပိာ်မုၣ်န့ၣ် ဘှီလီၤက့ၤနတၢ်အိၣ်မူ, နအိၣ်ဒီးနဖိ, ယဲမ့ၢ်ယအိၣ်လၢယဖိပိာ်မုၣ်တဂၤပိာ်ခွါတဂၤ, နဲနဖိန့ၣ်မ့ၢ် နဲနကိးသးလၢယဲယကဲဖိသၣ်, ယဝဲဒၣ် နတကဲဖိပှၤနံၣ် 33 နံၣ်န့ၣ် အကဲဖိသၣ်ဘၣ်. တၢ်လၢဖိသၣ်န့ၣ် တဟးဟံးပှၤဝၤလွံၢ်ဂၤယံၢ်ဂၤဂၤဘၣ်. ဝံၤန့ၣ် တၢ်လၢဖိသၣ်န့ၣ် အဖိတအိၣ် 16 နံၣ် 17 နံၣ်ဘၣ်. နဖိမုၣ်န့ၣ် အညါပှၢ်မး ဖိမုၣ်ကၢ်တလၢာ်. အဃိန့ၣ် နကစၢ်ကိးလီၤသးလၢဖိသၣ်, နတၢ်သ့ၣ်ညါတၢ်နၢ်ပၢၢ်အိၣ်ထဲလဲၣ်, နနၢ်ပၢၢ်ထဲလၢနကဟးဟံးပှၤဝၤ, နကဟးကိးပှၤဝၤယဲသိး bodyguard, နကဟံးကဲသိးဒီးလၢနကစၢ် နီၢ်ဆၢၣ်တိၣ်ဒုးပှၤကဘၣ်တိၢ်, ပှၤမ့ၢ်တတိၢ်ဘၣ်ဒုး ဆၢၣ်တိၣ်ဒုးအိၣ်တကဲဘၣ်. ပှၤချီးတုၤလၢပှၤကတၢၢ်ပှၤကိၢ်ကွံန့ၣ် ကအိၣ်ဝဲဒၣ်နီၢ်ဆၢၣ်တိၣ်အံၤလီၤ. တုၤလၢဒၣ်လဲာ်လၢပိာ်ခွါလၢသဘျ့ဃုတချုးဘၣ်, ပိာ်ခွါလၢတမ့ၢ်ပှၤဝၤဘၣ်ဃုတချုးဘၣ်. ပှၤဝၤဒၣ်လဲာ်န့ၣ် အိၣ်ခိးတချုးဘၣ်. မ့ၢ်လီၢ်ကီၢ်ဒီးအိၣ်ခိးတုၤလၢပှၤက့ၤဃ့လီၤဖးလၢပှၤဖိပှၤမါသု. ဝဲအံၤပှၤတလီၤဖးလၢပှၤဖိပှၤမါရှဲရှဲနီတဂၤဘၣ်. နဟးထၢန့ၢ်ပှၤညီ, နဟးထၢန့ၢ်ပှၤညီ. ယတတဲဘၣ်အံၤ, ပှၤဟးပိာ်အခံနာ်က့ ပှၤတဲဒၣ်လၢ ပှၤဖိပှၤမါမ့ၢ်အဲၣ်, ပှၤတဲဒၣ်လၢပှၤဖိပှၤမါမ့ၢ်တူၢ်လိာ်, အ့ကၠါနမါကိးဖိ, ကိးက့ၤအီၤဖိဒံး, တၢ်တဲတၢ်ဒိသူၣ်ဒိသးမ့ၢ်အိၣ်ကဲန့ၣ်န့ၣ်, ယဆိကမိၣ်ဒုးပှၤဖိပှၤမါနာ်က့ အကဘၣ်ကူၣ်သူၣ်ကိၢ်သးဂီၤလၢယဝၤတဂၤအိၣ်ဖဲလဲၣ် ယဝၤတဂၤလဲၤဖဲလဲၣ်အိၣ်ဘၣ်မး. ပှၤဟ့ၣ်ခီဟ့ၣ်ဃၢၤတဒူၣ်န့ၣ်တဲယၤလၢာ်လံ. တနၤတနၤန့ၣ် ကၢ်မးအမါဘၣ်ပျံၤတၢ်, အဘၣ်လီၤဘၣ်လဲၤအိၣ်ခိးန့ၢ်အမါဖိသၣ်, အဝဲ bodyguard, အမါသးပှၢ်လၢအဖိသၢဂၤဟီဒုးတခဲဝဲဒၣ်လဲၤခဲန့ၣ်လၢအမါသးပှၢ်တဂၤန့ၣ် ကနၣ်ပၠးလၢအတဲဒၣ်န့ၣ်, ထံကၠီၤပှၤဝၤ, ပှၤတဲလၢထံကၠီၤပှၤဝၤကနၣ်တမုာ်ဘၣ်. နီၢ်ဆိတိၣ်, အဝဲအံၤန့ၣ်, နကဲဘၣ်အသိၣ်ဧါ, နကဟဲတဲ, သုဟးကိးဝဲဒီးပှၤမါမဲာ် သုဟးကိးဝဲဒၣ်လၢ နီၢ်ဆၢၣ် ပှၤလၢကိးဝဲပှၤမါလၢ, နဲနကဲနီၢ်ဆၢၣ်တိၣ်အသိၣ်ဧါဝဲ, နပိာ်လိာ်သးခံလၢပှၤဝၤမုၢ်နၤမုၢ်ဆါ ဒီတနွံလံဒီး, ခံနွံတနွံလၢတၢ်တနွံညါလံဒီး, ပှၤဝၤက့ၤလၢဟံၣ်မးနတအဲၣ်ဒံး. နကဲပှၤကညီဒ်လဲၣ်တကလုာ်လီၤ. နတဲလိာ်သးလၢနအိၣ်လၢနသူးသ့ၣ်နလၤကပီၤ နကဟးဟံးပှၤဝၤဘၣ်. သူးသ့ၣ်လၤကပီၤလၢနဟးပိာ်သးခံလၢပှၤဝၤခံဂၤ, တနွံဘျဲၣ်ခံနွံ. တၢ်ဝဲန့ၣ် အခီပညီကဲလီၤ. တဲပၠးတထံၣ်မး. နက့ၤလီၤမၤတၢ်ပၢၢ်ဆၢ နက့ၤလီၤမၤပှၤထံၣ်တဘိဝံၤတဘိ, တဘိဝံၤတဘိ, က့ၤလီၤတၢ်တၢ်တဘျီပှၤဝၤတဂၤ, ဟဲက့ၤထီၣ်ကဒါ Netherlands ပှၤအဲၣ်ဘၢဝံၤ က့ၤလီၤခံဘျီဘျီန့ၣ်လၢ KTLA တဂၤ, 3 လါ, KTLA တအဲၣ်လၢၤဘၣ်, ဟးက့ၤစံၣ်လၢသုးရ့ၣ် 10 ကျါ, မၤလၢဖးလါထီၣ်, ဒၢထီၣ်ကၠီဖှ့လဲဟံၣ်မူဒါ, က့ၤမၤဒီးကၠီဖှ့လဲ, ဖဲန့ၣ်အဆၢကတီၢ်လၢတဘၣ်လၢကၠီဖှ့လဲလၢအဝဲဒၣ်လၢနတက့ၤလီၤဒံးဘၣ်န့ၣ် နဘၣ်လၢပှၤနီၣ်ဝ့ပှဲၤဂၤလဲၣ်. လါအဲၣ်နာ်က့န့ၣ် အလဲၤမၤဘၣ်နခံက့လီၤ. လါအဲၣ်အိၣ် Netherlands န့ၣ် နမ့ၢ်ပာ်အသးလၢနကဲပိာ်မုၣ်လၢအဂ့ၤန့ၣ် ပှၤဝၤန့ၣ် နီၣ်က့ၤယ့ၣ် ပှၤဝၤန့ၣ်တဲ, ကယဟဲက့ၤအိၣ်တုၤလၢဟံၣ်လံ, က့ၤကွၢ်က့ၤနဖိနမါနီတဘျီ, နတဲကဘၣ်သ့, ဖဲမုၢ်ကနလဲၤလီၤလၢပှၤ phone ဒီးလံ. တထူးခြားလၢလၢနပာ်အီၤလၢနဝၤလံဒီး, တၢ်န့ၣ်ပှၤဝၤ ပကဘၣ်သ့ၣ်ညါ. နမ့ၢ်ပာ်သးလၢနကဲပိာ်မုၣ်လၢလၢနအိၣ်လၢနသူးသ့ၣ်နလၤကပီၤန့ၣ်, နတဟးပိာ်သးခံလၢပှၤဖိပှၤဝၤ ဒီတနွံဘၣ်. မ့မ့ၢ်လၢလဲၤလၢလၢဟၢကီၢ်ပူၤတကပၤ, အီလဲၤတၢ်လီၢ်တၢ်ကျဲတဘၣ်ဘၣ်. ပတတဲဘၣ်အံၤ, ဟးက့ၤလၢယိၤကီၢ်ပူၤခံသီလံဒီး, က့ၤတတုၤလၢမါအိၣ်ဒံးဘၣ်, လဲၤအိၣ်ဒံးဖဲနီၢ်ဆၢၣ်တိၣ်အဟံၣ်န့ၣ်ဒီး မ့ၢ်တတိၣ်နီၢ်ဆၢၣ်တိၣ်ဘၣ်, လဲၤတိၣ်မနုၤလီၤ. ဟါ, ပှၤဟးလၢဟံၣ်ခိၣ်ဟံၣ်ဃၢၤ ပှၤလဲၤကိးဝဲကၠါမီၤအမါလၢလၢ, နဒီသိၣ်လဲၤဆၢတိၣ်ဧါ, နဒီသိၣ်လဲၤနီၢ်ဆၢတိၣ်ဧါ, ပှၤလဲၤကိးဝဲ, နဟးကိးပှၤဝၤဒီတနွံနီၤ. နခံဘိဘျိၣ်ဘျ့ပှဲၤထံၣ်လံလဲၣ်, ဟါ. ကဲသိးဒီးနတမီၢ်န့ၣ် နလဲၤနချီဆူန့ၣ်, ပှၤလဲၤကိးနၤလၢ ပှၤလဲၤကိးကၠါမီၤအမါလၢအကဲနီၢ်ဆၢတိၣ်အသိၣ်, အတမ့ၢ်တၢ်လီၤသမၢသမၣ်နီတမံၤမံၤဘၣ်. အအံၤပတဲဒိ, ပှၤဝၤတဂၤဒီး, ဘၣ်မ့ၢ်ဘၣ်သ့ၣ်န့ၣ် နဝၤကအိၣ်လၢကၠါမီၤ, အအိၣ်လီၤတၢ်ဖိန့ၣ် က့ၤထီၣ်လၢ Netherlands ဒုးအိၣ်ဖျဲၣ်လီၤဖိတဂၤဒီးလီၤ. အိၣ်ခိးကွၢ်ပၠး ကၠါမီၤဝဲဒၣ်န့ၣ် နကအိၣ်လၢ Netherlands, ပှၤက့ၤလီၤဟးတဂၤ လၢကီၢ်ချၢကဟးလၢကၠါမီၤဒီတနွံ, မုၢ်နၤတၢ်ခံးဟးတဒ်သိးခဲလၢာ်ခဲဆ့ ဟးက့ၤလၢယိၤကီၢ်ပူၤလံ, လဲၤအိၣ်ဒံးလၢပှၤဟံၣ်ဒံး, ပှၤမါတဂၤန့ၣ် ကဆိကမိၣ်ဒ်လဲၣ်, ပှၤခိၣ်ပှၤဃၢၤကဆိကမိၣ်ဒ်လဲၣ်န့ၣ်, သုမၤလီၤသးဂ့ၤ သုတမၤလီၤသးဘၣ်သ့ၣ်ဂ့ၤန့ၣ် ပှၤခိၣ်ပှၤဃၢၤကဆိကမိၣ်သုဒ်လဲၣ်. ဝဲအံၤတၢ်ဒီနွံဘျီ ပှၤကလဲၤကိးပှၤမါလၢနကဲပှၤသိၣ်ယၤသု. ဝဲန့ၣ်ဒိသူၣ်ဒိသးသု နကဲနမ့ၢ်ပာ် နကဲနတဲလၢနကဲပိာ်မုၣ်လၢအဂ့ၤဒီး, ကဲပိာ်မုၣ်လၢအဂ့ၤဒီး ကစၢ်ပိာ်ခွါတဂၤဃုတဘၣ်ဘၣ်, ဃုတဂၤဂၤဘၣ်ပှၤဝၤ, ဃုခံဂၤဂၤဘၣ်ပှၤဝၤ, နကံၢ်နကၠီနမၤတၢ်လၢတၢ်ပၢၢ်ဆၢအဖီခိၣ်န့ၣ် လဲၤဘိၣ်ဘံထီၣ်က့ၤလၢကၠီၤဖိလ့ကၠီၤအဲၣ်နၤထံၣ်တဒူၣ်န့ၣ် ထၢလီၤက့ၤခဲလၢာ်. နီၢ်ဆၢတိၣ်အသိၣ်, သုလဲၤတဲဝဲလၢ ယထံၣ်ဝဲဒၣ် နဝၤအိၣ်ဝဲဒၣ်လၢဒၣ်နီၤ, အဝဲအသိၣ်, နသိၣ်ဟံၣ်, ပှၤတဲဝဲ, မ့ၢ်ဝဲဒၣ်တၢ်ကတိၤမၤလီၤဖးပှၤမါဒီးပှၤဝၤ, ဒီးခဲခဲအံၤန့ၣ် နမၤလီၤဖးပှၤမါလၢပှၤဝၤလံ. တုၤဒၣ်လဲာ်လၢပှၤမါကိး phone နတဒိးတဲတၢ်လၢပှၤဝၤဘၣ်. တုၤဒၣ်လဲာ်လၢပှၤဝၤ phone န့ၣ် တအိၣ်လၢပှၤဝၤစုပူၤဘၣ်, အိၣ်လၢနစုပူၤထီဘိန့ၣ်, အန့ၣ်န့ၣ် နမၤလီၤဖးလၢပှၤဖိပှၤမါလံနဝၤ. အတမ့ၢ်လၢပှၤလဲၤတဲအါဒူၣ်န့ၣ်မၤလီၤ, ပှၤတဲဒၣ်တဒူၣ်န့ၣ်န့ၣ် မၤလီၤဖးတသ့ဘၣ်. လၢပှၤကညီကိးဒးယဲသိးနကစၢ်န့ၣ်ဟီမၤလီၤဖးတၢ်. ဘူၣ်ဒၣ်ယတဲနၤတဘၣ်လဲၤဘူၣ်ဒၣ်လၢတၢ်လီၢ်ခံတဂ့ၤ, ယတမ့ၢ်ပှၤဟးဂီၤဖိဒ်သိးဒီးနၤဘၣ်, ယတယၢၤတကိးဒီးနမံၤဘၣ်, နမ့ၢ်ပှၤတဂၤလၢ သုစံးလီၤသုသးလၢသုအဲၣ်ယွၤ, သုဝဲသ့ၣ်န့ၣ် သုတၢ်ကရၢကရိလၢ သုနဟးဝဲဒၣ် နမ့တမ့ၢ်ပှၤကညီလၢအဟးဂီၤဘၣ်န့ၣ် တဟးပၢပှၤဝၤနီဒီတနွံဘၣ်. တဲလၢဒီတနွံတဂ့ၤ, တဲဖဲတသီဖိန့ၣ်, တနၤဖိလၢလဲၤမၤလဲၤဟးသကိးလၢကါပူၤန့ၣ်, မၤလိာ်သးဂ့ၤ တမၤလိာ်သးဂ့ၤ ပှၤဖိပှၤမါသးသယါအိၣ်ကိးဂၤဒဲးလီၤ. တကးဒံးဘၣ်ပှၤကညီလၢခိၣ်ဃၢၤသးသယါကအိၣ်ကိးဂၤဒဲးလီၤ နဝၤ. နကံၢ်နကၠီန့ၣ်မး, နမ့ၢ်ဘၣ်သးအိၣ်ခိးတၢ်ကယီကယီ ချီးနာ်က့ထ့သး, နဝၤ. ချီးနာ်က့န့ၣ်အိၣ်လၢသ့ၣ်ခါ, လၢအဂ့ၤတဂၤန့ၣ် ဟဲတုၤထီၣ်တၢ်လီၤ. တလိၣ်လၢနဘၣ်ဟးမၤထဲပှၤဝၤဘၣ်. မၤမၤပှၤဝၤဝံၤလီၤဟီၣ်, မၤမၤပှၤဝံၤလီၤဟီၣ်. မၤပှၤဝၤခါန့ၣ် ပှၤမ့ၢ်တဲန့ၣ် ကနၣ်တမုာ်ဘၣ်. တုၤလၢမ့ၢ်တူၢ်ဘၣ်မး ဟီၣ်လီၤ. အန့ၣ်နီၢ်ဆၢၣ်တိၣ်အတၢ်အိၣ်မူ KTLA န့ၣ် သုစံးလီၤသုသးလၢ သုအဲၣ်ယွၤလီၤ. ဘၣ်ဆၣ်ဒီးသုသးတကဆှီလၢယွၤအဖီခိၣ်ဘၣ်. ဘၣ်ဆၣ်ဒီးသုတၢ်မၤန့ၣ် တဘၣ်ယွၤအသးဘၣ်. နတၢ်အိၣ်မူန့ၣ် ယဲၢ်ထီၣ်ယွၤအမံၤတဂ့ၤ, အတတၢ်လၢၤနၤဘၣ် နီၢ်ဆၢၣ်တိၣ်. နက့ၤကွၢ်ဝဲဒၣ်တၢ်မၤလိအဘီ 10 န့ၣ်, ဟးဟံးပှၤဖိပှၤဝၤ ပှၤတတဲနီတတံၢ်တံၢ်ဘၣ်. နဝၤ, ယွၤအမံၤန့ၣ်ကိးထီၣ်တဂ့ၤ. အိၣ်န့ၣ်, ယကတဲနၤ နမ့ၢ်ပာ်အသးလၢနၤနမၢ နဘူၣ်တၢ်န့ၣ် အနီၢ်ဆၢၣ်တိၣ်, ဃုပၠးယၤဝၤတဂၤလီၤ. ဝၤတဂၤန့ၣ်လၢဝၤမိၢ်နီၢ်, ဝၤတဂၤန့ၣ်လၢတမ့ၢ်ပှၤဝၤဘၣ်န့ၣ်, မ့ၢ်နဃုကန့ၢ်ဧါ. ဟါ, ဝၤတဂၤလီၤ နဃုမ့ၢ်တန့ၢ်ဘၣ်န့ၣ် နတဘၣ်လိၣ်ဃုတၢ်ဃူတၢ်ဖိးလၢနပှၤကလုာ်အကျါဘၣ်. ခဲခဲအံၤန့ၣ် ပှၤဖိပှၤမါန့ၣ် အိၣ်ဆူၣ်ထီၣ်မးတဂ့ၤဒံးဘၣ်. နဟးကိးပှၤဖိပှၤဝၤ, နဟးမံလၢပှၤဖိပှၤဝၤဒံး. သုက့ၤလီၤန့ၣ် သုတက့ၤလီၤမၤတၢ်နီတမံၤဘၣ်, သုတဲလၢသုက့ၤလီၤမၤတၢ်ပၢၢ်ဆၢ, သုက့ၤဃုပှၤလံၣ်, သုက့ၤဃုပှၤထံၣ်လဲလဲလီၤ. Netherlands န့ၣ် ပှၤဟံးနၤတအိၣ်ဘၣ်ဒီးယသ့ၣ်ညါ, အဘၣ်လဲၣ်, နတၢ်အိၣ်မူနကၢၣ်သံကျူသံနဖံးအီၣ်မၤအီၣ်တမုာ်ဘၣ်. နဆ့ၣ်နီၤအီၣ်ပဒိၣ်တၢ်ဆီၣ်ထွဲမၤစၢၤ, နတၢ်အိၣ်မူပူၤန့ၣ် ဟဲလၢထံချၢကီၢ်ချၢနံၣ် 10 ဘျဲၣ် နတၢ်မၤတဘျီနတလဲၤမၤဘၣ်တနၣ်ရံၣ်နီတဘျီဘျီဘၣ်. မတၤကဟံးနၤလဲၣ် ပိာ်မုၣ်ယဲန့ၣ်, ပှၤဟံးနၤတအိၣ်ဘၣ်. အဃိန့ၣ် ဟိးထီၣ်ဟိးထီၣ်ဒီးဘၣ်ဟးကွၢ်ထီၣ်ပှၤဝၤမဲာ်, ဟိးထီၣ်ဟိးထီၣ်ဟးကွၢ်ထီၣ်ပှၤဝၤမဲာ်. မၤလၢကစၢ်ဝၤနီတဂၤအံၤ, မၤဝဲမိၢ်မိၢ်နီၢ်နီၢ်တထံၣ်, မၤတုၤလၢခိၣ်ဘျိးခံဘျိး မၤတုၤလၢနၢဘျဲတထံၣ်, ကဲကဲန့ၣ်မး ယဆိကမိၣ်ပှၤဖိပှၤဝၤတနီၤနီၤန့ၣ် အကအိၣ်ဘိ အကအိၣ်ဘှ့ဘၣ်, အကအိၣ်ဘီဘၣ်, ဒီးပှၤဖိပှၤမါတနီၤနီၤနာ်က့ မ့ၢ်ထံၣ်နၤဒီးတပျံၤနၤလၢနခံအဝၤဘၣ်န့ၣ်, ခဲကဲပှၤမ့ၢ်ထံၣ်ထီၣ်နမဲာ်ဒီးပှၤသးကိၢ်လၢနခံပှၤဝၤ, ပှၤမ့ၢ်ထံၣ်ထီၣ်နမဲာ်ဒီးပှၤသးကိၢ်လၢနခံပှၤဝၤဒီး ကစၢ်ဒံၣ်ကစၢ်ဖိသၢဂၤဟီဒုး မိၢ်ဘၣ်ကွၢ်ဒိၣ်ထီၣ်ကိးဂၤဒဲး. ခံ တၢ်လၢပှၤကညီန့ၣ် ပှၤပိာ်မုၣ်လၢအကျိာ်န့ၣ် အဒိးခံသ့န့ၣ် ကွၢ်ဖိကဘၣ်သ့. နဒိးခံသ့နကွၢ်ဖိတသ့ဘၣ်န့ၣ် နတဘၣ်လိၣ်ပာ်လီၤသးလၢနကဲပိာ်မုၣ်တဂၤလၢအဂ့ၤဘၣ်. နတဘၣ်လိၣ်ပာ်လီၤနသးလၢ နကဲပိာ်မုၣ်တဂၤ, ယတဲနၤ ဃဲသဲမုၣ်မးန့ၣ် လုၢ်အီၣ်ဖိကဒိးခံလုၢ်အီၣ်ဖိ, ဒိးခံလုၢ်အီၣ်မိၢ်အပၢ် ဒီဒူၣ်ဒီထၢ. နဲနၤန့ၣ် နတတဲလီၤသးလၢနကဲဃဲသဲမုၣ်နီတဘျီဒံးဒီး နဖိသၢဂၤန့ၣ် ကစၢ်မးတလုၢ်ထီၣ်နီတဘျီဘျီ, နဲဒၣ်လဲာ်ပဒိၣ်လုၢ်န့ၢ်နၤ နမိၢ်ကွၢ်န့ၢ်နၤ ဝံၤလီၤဒီး အန့ၣ်န့ၣ် နကံၢ်နကၠီ, နကဟးသိၣ်ပှၤညီအပိာ်မုၣ်လၢဃၣ်ဃၢၤ, နကမၢပှၤအိၣ်မူဂ့ၤထီၣ်, အိၣ်မူဂ့ၤထီၣ်လၢနကစၢ်န့ၣ်, စးထီၣ်မုၢ်တနံၤညါခါဆူညါ ပှၤဝၤန့ၣ် ဟံးအပတုာ်ဖဲကၠါမီၤန့ၣ်ဘၣ်လံ, ကၠါမီၤဝံၤအလီၢ်ခံန့ၣ် က့ၤဖးက့ၤတၢ်မၤလိအဘီ 10 ကျါန့ၣ်, ယဲဒီးကစၢ်ယွၤအမံၤတဂ့ၤ နထးခိၣ်န့ၣ်တကြၢးလၢကစၢ်ယွၤဘၣ်. နသုကဲပှၤခရံာ်ဖိတဒူၣ်န့ၣ် သုမ့ၢ်ဟီန့ၣ် ယွၤယွၤ, သုတမၤလၢပှဲၤယွၤတၢ်ဘၣ်သးနီတခါခါဘၣ်. ပှၤထ့ၣ်အဘိ 10 ဆူဖီလာ်တလီၤဘၣ်နၤန့ၣ် အဘိ 10 လံနမၤတဘျဲဒံး. ပှၤချီလၢပှၤလံၣ်ပှၤကိၣ်ကွံန့ၣ် လၢပှၤခံပူၤန့ၣ် နီၢ်ဆဲးတိၢ်အံၤလီၤ. အဃိသတးန့ၣ် ပှၤထံၣ်ကၠါမီၤအမါဒီး အကလဲၤကိးလၢနီၢ်ဆဲးတိၢ်အသိၣ်ဝဲ, နကိးပှၤဝၤဒီတနွံမးတကးလၢၤဒီး ဟဲက့ၤတုၤလၢယိၤကီၢ်လံန့ၣ် နလဲၤမၤစုမ့ၣ်အီၤဒီးပှၤဘၣ်လဲၤဆှၢနၤ, နလဲၤဆဲးယီၣ်အီၤဒီးဘၣ်လဲၤဆှၢနၤ, နကဲမတဂၤလီၤ. ကၠါမီၤမးတမၤန့ၢ်ဘၣ်န့ၣ် အမၤတၢ်တဘၢၣ်ဘၢၣ်န့ၣ်ဒီး အဘၣ်မၤန့ၢ်နတၢ်တထဲန့ၣ်န့ၣ် အတမ့ၢ်တမၤဘၣ်နခံဘၣ်န့ၣ် မတၤမၤန့ၢ်နၤကကဲလဲၣ်. ဝဲကဲသိးပဖိပှၤနာ်က့ ဟ့ၣ်ပှၤကျိၣ်စ့ ဟ့ၣ်ပှၤမတၤဒု ပဒိးန့ၢ်အီၤပခံမးလီၤ. အန့ၣ်ကဲပဝၤလံ. သ့ၣ်ညါ ဘၣ်မတၤဒ်အဃိသတးလၢနီၢ်ဆဲးတိၢ်န့ၣ် အဝၤမ့ၢ်တအိၣ်ဘၣ်န့ၣ် အဘၣ်ဟးဃုပှၤဝၤလီၤဘၣ်လဲၣ်. ပှၤကညီန့ၣ် ပှၤကညီဆဲးသိးအီၤအံၤန့ၣ် အတဒိးန့ၢ်ဘၣ်အဖိဝၤတၢ်အဲၣ်တၢ်ကွံဘၣ်. စးလၢယဆိကမိၣ်လၢအဝၤတၢတၢတဂၤတုၤလၢပိာ်ခွါကိးဂၤဒဲးလၢအမၤဘၣ်န့ၣ် ယဆိကမိၣ်န့ၣ် တဒိးန့ၢ်ဘၣ်တၢ်အဲၣ်တၢ်ကွံလၢလၢပှဲၤပှဲၤဘၣ်အိၣ်. ပှၤကညီကကအံၤန့ၣ် အဆံၣ်ယူၤ အဟံးလၢကၠါမီၤနာ်က့တထၢဘၣ်. အကဘၣ်ဟံးဒီးလီၤ အဘၣ်လဲၣ်. ကဲသိးဒီး အဝဲသ့ၣ်ယိၤတၢ်တခီဒ့တခီတၢၤတဲဒီးအဘၣ်မးမးလၢလၢဟံၣ်ပူၤဃီပူၤန့ၣ် အတထၢဘၣ်. ကဘၣ်စဲးမၤဒံးလီၤ. အိၣ်ဘျီတုၤလၢပဘိးကသံနီၢ်ဆဲးတိၢ် ပဘိးကသံခဲကန့ၣ် မ့ၢ်ကၢထီၣ်ဝဲဒၣ်ပှၤထံၣ်တကဒိၣ်န့ၣ် ယဆိကမိၣ်ဒ်နယိးတန့ၢ်ဘၣ်မး. ဘၣ်လီၤနဟဲက့ၤအိၣ်လၢနဟံၣ်ဘျီ နဘၣ်ထီလီၤနဟံၣ်လၢ camera, နဘၣ်ထီနဟံၣ်လၢမတၤဒု, နတဲလၢနပျံၤတၢ် နတပျံၤတၢ်ဘၣ် နတပျံၤတၢ်သံဘၣ် နကဲကညီမုၣ်သွံၣ်စဲးစဲး ကီၢ်သူလ့ၤသွံၣ်စဲးစဲး မတၤဒုစဲးစဲး, နမ့ၢ်ကဲကီၢ်သူလ့ၤသွံၣ်စဲးစဲး မတၤဒုစဲး နတဘၣ်လိၣ်ဟးထီ camera နီတကၠိၢ်ဘၣ်နဟံၣ်န့ၣ်, နဟးနာ်က့နတလိၣ် bodyguard ဘၣ်. နဟူ နဟိးထီၣ်လၢပှၤဝၤ နဟိးလီၤလၢပှၤဝၤ ပှၤဘၣ်ပျံၤနၤဝဲ နကွၢ်စၢ်ဆၢသိးဒီးလၢ အဝဲဒၣ် ပှၤအမဲရကၤမုၣ်အိၣ်တဂၤ မ့ၢ်ဟံးန့ၣ်ဟံးပှၤဝၤလီၤ. အဃိန့ၣ်တုၤလၢ တၢ်မၤလီၢ်တဖျၢၣ်အဝဲမ့ၢ်လဲၤမၤန့ၣ် ပှၤဒိးလဲၤမၤဝၤဝၤတဘူၣ်လၢၤဘၣ် ပှၤပျံၤတၢ်, ပှၤသးကိလၢခံပှၤဝၤ, ပှၤဆိကမိၣ် ပဝၤန့ၣ် ပနာ်အီၣ်ဘူၣ်လီၤယိာ်, နာ်အီၣ်ဘူၣ်တဒူၣ်န့ၣ် အဝၤဘျးကိးဂၤ နီၢ်ဆိတိၣ်န့ၣ်, အဃိသတးန့ၣ် ပှၤကညီတဂၤ နမ့ၢ်အိၣ်ကဲကဲန့ၣ်လီၤ, မတၤတဂၤလဲၣ်ပျဲနၤလၢပှၤဖိပှၤဝၤ ပှၤကနာ်အီၤ, နချိးနသးတဆးဒီး ချိးခိ, ပအိၣ်ဒီးပကဲထီၣ်ပပှၤကညီမုၣ် ပကဲထီၣ်ပှၤပိာ်မုၣ်န့ၣ် ပအိၣ်ဒီးပသွံၣ်ထံ ပဘၣ်ချိး, ချိးတၢ်ဂ့ၢ်ကီတအိၣ်ဘၣ်, ချိးကီ ချိးလၢကစၢ်ဝံၤဝၤ, ချိးလၢပှၤသဘျ့, ချိးဘျးမၤဘျး ယူဘျးဘၣ်နီတမံၤမံၤဘၣ်ဝဲန့ၣ် မတၤမးတအိၣ်တဲနၤဘၣ်. နဝၤ, အဃိသတးန့ၣ် ခဲခဲအံၤန့ၣ် ပှၤချိးမုာ်န့ၣ် ပှၤဟးချိးလၢပှၤဖိပှၤဝၤတဒူၣ်န့ၣ်လီၤ. ပှၤမ့ၢ်တဲအဝဲသ့ၣ်အီၤဒီးကနၣ်တမုာ်ဘၣ်. အဝဲသ့ၣ်, ပှၤမ့ၢ်တဲအဝဲသ့ၣ် တဲလၢအဝဲသ့ၣ်အဝၤဟးတဲဟးဂီၤဝဲသ့ၣ် လၢအဝဲသ့ၣ်အိၣ်ဒၣ်ဟီဒုန့ၣ် အတဘၣ်ဘၣ်ဟီဒု ပှၤအဝဲသ့ၣ်တတဲ အဃိန့ၣ်ယအဲၣ်ဒိးတဲသု, ယမ့မ့ၢ်ပှၤတဂၤလၢ တလဲၤဘၣ်ဆၣ်သနာ်က့လၢတၢ်လုၢ်ဟံၣ်ဘၣ်န့ၣ် ယသ့ၣ်ညါတၢ်ရ့ဒီးတၢ်အုၣ်, ယသ့ၣ်ညါပှၤဂၤအိၣ်ဒီးဟံၣ်ဖိဃီဖိ, ယသ့ၣ်ညါယပှၤကလုာ်ယပှၤကညီတၢ်ကူၣ်ဘၣ်ခီၣ်ဘၣ်. အဃိန့ၣ် ထီမူတီတီ, သိၣ်က့ၤနပှၤဖိသ့ၣ်တဖၣ်, သိၣ်က့ၤနတၢ်အိၣ်ဖှိၣ်သရၣ်ဒိၣ်စီၤပၤမှံသ့ၣ်တဖၣ်, သိၣ်က့ၤနသဲထီၣ်ကီလးဖိသ့ၣ်တဖၣ်, နသိၣ်မ့ၢ်န့ၣ် ဖဲမုၢ်ကၤန့ၣ် နီၢ်ဆၢတိတဲဒၣ်အကျါန့ၣ်, ယကဲဝဲဒၣ်ပှၤကညီလၢအသ့ၣ်ညါတၢ်ဂ့ၤလၢတၢ်အၢ, ပှၤမါအိၣ်န့ၣ်ယသ့ၣ်ညါ, ပှၤမါအိၣ်နမ့ၢ်သ့ၣ်ညါန့ၣ် တဘၣ်လိၣ်သိအီၣ်ပှၤဝၤဘၣ်. မၢပှၤက့ၤအိၣ်လၢပှၤဖိအမါ, ပှၤဝၤနာ်က့တဘၣ်မံလၢနဟံၣ်ပူၤဘၣ်. တၢ်လၢပှၤကညီလၢကတၢၢ်မုာ်န့ၣ်ကတၢၢ်လီၤ. ယၤအံၤနတအီတကိးပူၤဘၣ်. အဃိတၢ်န့ၣ် မၤအါကဲး, ဘှီလီၤလၢနတၢ်အိၣ်မူန့ၣ်, ယတဲသုပူဒီးလၢတၢ်လီၢ်ခံတဂ့ၤ. သုမ့ၢ်တဲလီၤသုသးလၢ ပှၤမ့ၢ်တပှၤတဘူၣ်လၢတၢ်လီၢ်ခံနီတဂၤဘၣ် နီၢ်ဆၢတိနၤလီၤ နဘူၣ်ဒၣ်လၢတၢ်လီၢ်ခံ, ခဲခဲနတဲလီၤဒၣ်လၢနလီၢ်မံခိလီၤ. နလဲၤလီၤလၢနာ်က့ နအူလီၤနကဝဲလၢသုးဒ့သၢန့ၣ်လီၤ. နအိၣ်လၢယိၤကီၢ်ပူၤ နကဟးယဲသိးဒီးပှၤယိၤကီၢ်က့ၤလီၤ တအိၣ်နီတဂၤဘၣ်. ကနဲလၢပှၤနဟးလၢကၠီရၣ်လၢကၠီဆံးဆံး, ကဖိကၠါမီၤန့ၣ်, ကၠီဆံးလၢကၠီရၣ်စံၣ်လီၤတဲအါလၢပှၤညီ KTLA နအိၣ်လၢကါပူၤန့ၣ် မ့ၢ်နတကွၢ်ပှၤမဲာ်ဘၣ်ဒံး. နဟးဃု KTLA မ့ၢ်ယါ, KTLA လဲၤတဲမုာ်တၢ်လၢကၠီရၣ်, လၢအဝဲဒၣ်ဟၢ ကၠါမီၤ, နအိၣ်မုာ်လၢကါပူၤ နဃၣ်မုာ်နခိၣ်ဖးမုာ်, နတလဲၤလီၤစံၣ်လီၤ နတလဲၤဃါမုာ်တၢ် နတလဲၤဒဲပ့ၤပူၤနီတထံၣ်ဘၣ်လီၤ. ပှၤကညီလၢအဘူၣ်တၢ်န့ၣ် တမ့ၢ်ယဲသိးနၤဘၣ် ပှၤသ့ၣ်ညါ. နဟါ, အဆံၣ်မယူန့ၣ်, ပှၤကညီတခးစါဘၣ်, အဆံၣ်မခးဘူးဘူးလံ ပကတဲလဲၣ်လၢပယီၤကျိာ်န့ၣ် အဆံၣ်မခးဘူးဒီး သူ့စိတ်ထဲမှာ အာ ငါဘာပဲလုပ်လုပ် သူများယောက်ျားလည်းမမြင်ဘူး သူများ ဘာပဲလုပ်လုပ် ငါ့ကားတွေပဲ သူမြင်တယ်လေ ဒီလိုမျိုးနော်. အဆံၣ်မခးဘူး ဆိုတာ ပကတဲလၢပှၤကညီလဲၣ်, ပှၤကညီလၢတဒိးန့ၢ်ဘၣ်တၢ်အဲၣ်တၢ်ကွံလၢပှၤပိာ်ခွါသ့ၣ်တဖၣ် အိၣ်နီတဘျီဘၣ်, တပလၢၢ်ဘၣ်ဝဲနီတဘျီဘၣ်အဃိသတးန့ၣ် အိၣ်လၢသးတၢ်ဆါမး. က့ၤလီၤလၢကီၢ်ပူၤ ပတတဲလၢအမၤလၢနီၣ်ဝ့ခွါ အမၤနဲသလဲၤခွါတဒူၣ်န့ၣ် ပတတဲဘၣ်. ပကတဲလၢအဝဲက့ၤလီၤတဘျီလီၤ, က့ၤလီၤတဘျီထံၣ်တဘိ, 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 က့ၤလီၤတဘျီလီၤမၤလီၤဝဲဖိတဖျၢၣ်မး, က့ၤလီၤတဘျီမၤလီၤဝဲဖိတဖျၢၣ်မး, ပကပာ်ဂ့ၤပာ်ဝါနၤ ပကတဲနၤအါ နီၢ်ဆၢတိၢ်ဒုးမၤနီၢ်ကီၢ်, နီၢ်ဆၢတိၢ်ဒုးဘူၣ်တၢ်, ဟးလၢပှၤထံဂၤကီၢ်ဂၤဒီးဟးတဘၣ် လဲၤလၢတၢ်အိၣ်ဖှိၣ်ပူၤဒီး ဘၣ်ဆ့ၣ်နီၤအိၣ်လၢ translate, လဲၤလၢတၢ်အိၣ်ဖှိၣ်ပူၤဒီး ပှၤတဲလၢပယီၤဒီးလိၣ်ဘၣ် translate, ပှၤတဲလၢကီၤလၤဝါဒီးလိၣ်ဘၣ် translate, ပှၤတဲဒၣ်လၢယိၤဒီးလိၣ်ဘၣ် translate. နက့ၤလီၤပၢ မ့ၢ်နသုးက့လွံၢ်န့ၣ် အကံၢ်အစီအိၣ်ထဲသိးနၤလၢ် တၢ်လၢပှၤကညီလၢပကဘၣ်က့ၤနီၤဟ့ၣ်လီၤခီလီၤတၢ်လၢပထံလီၢ်ကီၢ်ပူၤန့ၣ် ကဘၣ်မ့ၢ်ဝဲဒၣ်ပှၤကညီလၢဟဲလၢထံချၢကီၢ်ချၢ ထီၣ်ကၠိ မၤလိတၢ် မၤတၢ် မၤတၢ်လၢတၢ်လဲၤထီၣ်လဲၤထီ ဝံၤန့ၣ်ကဟ့ၣ်နီၤခီလီၤပှၤကလုာ်လၢထံလီၢ်ကီၢ်ပူၤ. နဟဲလၢ Netherlands တမၤတၢ်နီတဘျီဘျီဘၣ် နီၣ်ဂံၢ်တၢ, ကိးမုၢ်နံၤပူၤတလဲၤမၤဘၣ်နီတဘျီ, စးထီၣ်စဲးတလဲၤမၤဘၣ်နီတဘျီဘျီဘၣ်. ထီၣ်ကၠိဒီးထီၣ်ကၠိဘၣ်. Netherlands အပူၤထံကီၢ်တၢ်လဲၤထီၣ်လဲၤထီအိၣ်မနုၤဒ်လဲၣ်နတသ့ၣ်ညါဘၣ်. အိၣ်ဒီးမဟိးထီၣ်ဒီးနဟးဟံးပှၤဝၤ, အိၣ်ဒီးနဟးဟိးထီၣ်နဟံးပှၤဝၤ နအိၣ်ဖျဲၣ်နဖိ, နအိၣ်ဖျဲၣ်နဖိလီၤဒီး နတီၣ်ထီၣ်တၢ်မၤစၢၤလၢပဒိၣ်လၢနမၤတၢ်တကဲဘၣ်, နမၤတၢ်တသ့ဘၣ်, နဘၣ်ကွၢ်နဖိ. အအံၤနဟးအူလီၤကွဲးယီၤ နဟးအူလီၤကွဲးချၢဒီး နမၤတၢ်တချုးဘၣ်လီၤ. နလဲၤတဲအီၤလၢပဒိၣ် Netherlands အိၣ်န့ၣ်လၢ နမၤတၢ်မၤတသ့ဘၣ် နဖိန့ၣ်ခံနံၣ်တပှဲၤဘၣ် မ့ၢ်ဧါ. အီ နၤန့ၣ် နဘၣ်ကွၢ်နဖိအဃိန့ၣ် နမၤတၢ်မၤတသ့ဘၣ်တမ့ၢ်ဧါ. နဟးအူလီၤနကွဲးကၠီဟီဒ်အချုးမုၢ်, နမၤတၢ်မၤတချုးဘၣ်လီၤ. နအူလီၤနကွဲးကၠီဟီ နမိၢ်ကွၢ်န့ၢ်နဖိသ့ နနီၢ်ကွၢ်န့ၢ်နဖိသ့ဒီး လၢနလဲၤမၤတၢ်မၤအီၤ နနီၢ်စုတိာ် နမိၢ်စုတိာ်ကဒါဘၣ်လီၤ. အဃိန့ၣ် ပ မၤတၢ်ပှၤကညီလၢအမၤလၢအကံၢ်အကၠီအိၣ်ဝဲသ့ၣ်ညါတၢ်န့ၣ် အတမ့ၢ်ကဲသိးဒီးနကံၢ်နကၠီဘၣ် နီၢ်ဆၢတူၢ်. ပတဟံးပှၤဝၤ လဲၣ်န့ၣ်ပှၤဖိသၢဂၤ ပှၤမၤအိၣ်တဆူၣ်ဘၣ် ပှၤမၤစံၣ်လီၤတၢ်ဆါဟံၣ်န့ၣ်တနွံဘျဲၣ်ဒံးလီၤ. ပှၤဟံၣ်ခိၣ်ဟံၣ်ဃၢၤမ့ၢ်တတဲယၤမး ယတသ့ၣ်ညါဘၣ်. လဲၣ်ဟဲ ပှၤဟံၣ်ခိၣ်ဟံၣ်ဃၢၤတနီၤနီၤန့ၣ် လဲၤတဲပၠးနီၢ်ဆိ ပှၤမၤလၢနဟံးလၢပှၤဝၤလံဃီဒံးနဝၤ သုမ့ၢ်မၤဘၣ်လိာ်သးတဘျီခံဘျီလံန့ၣ် တဘၣ်နီတမံၤမံၤဘၣ်. မၤခီတၢ်ဒ်န့ၣ်အ free လီၤ. နမၤဝံၤတအိၣ်တ့ၢ်ဘၣ်. နမ့ၢ်ထုးထီၣ်လီၤမၢ်လီၤ. က့ၤအါက့ၤပှၤဝၤ, နဟးစံၣ်ကၠီၣ်ပှၤဝၤ. ယမ့ၢ်ဝဲဒၣ်ပှၤတဂၤလၢအမၤဟးဂီၤတၢ်န့ၣ် ဘၣ်မနုၤအဃိလၢ ဟဲစံၣ်လီၤသးဒီးယၤတခီမဲာ်သး, ဟဲတဲယၤခီမဲာ်သး, ယမၤတမၤဘၣ်ယပှၤကလုာ်လၢကျဲဒ်လဲၣ်, ဒီးယကတိၤတရီတပါလၢကျဲဒ်လဲၣ်. နဘၣ်သးထံၣ်ဘၣ်ညီလၢခီမဲာ်သးန့ၣ် လဲၤလၢပှၤအိၣ်န့ၣ်, ပှၤတမၢနလဲၤမၤဒ်သိးထွံၣ်ဒ်သိးဒီးထိးလၢသုတဒ့သၢအပူၤဘၣ်. နဝၤ နက့ၤလီၤတဘျီမး ကီၤလၤဖိအပတီၢ်မး နဃုတတုၤဘၣ်, နဃုတဘၣ်ဘၣ်, ပၢ်မွ့မး နဃုတဘၣ်ဘၣ်, သံဝဲကၢၢ်လီၤနကိာ်န့ၣ် နနာ်သံ. ကဲသိးဒီးကီၤလၤဖိန့ၣ် နဃုမ့ၢ်တဘၣ်ဘၣ်, ကဲသိးဒီးပၢ်မွ့သ့ၣ် နဃုမ့ၢ်တဘၣ်ဘၣ်န့ၣ် မ့ၢ်နီၢ်ဆၢတိၢ်, စးထီၣ်မုၢ်တနံၤညါခါဆူညါန့ၣ် တၢ်ဖံးတၢ်မၤလၢနမၤနပတုာ်သ့လံ, အတမ့ၢ်လၢအကလဲၤထီၣ်လဲၤထီလၢၤဘၣ်. က့ၤလီၤတုၤလံဒီး ဆ့ကၤတဘ့ၣ်သီပၠးယဲၢ်သီ, အဝဲဒၣ် ဟးအူလီၤကွဲးဃ့ဘူၣ်တၢ် ဃ့ဘူၣ်တၢ်ဖဲနကစၢ်တၢ်လီၢ်, ပှၤတအဲၣ်ဒိးလဲၤမၤနၤလၢန့ၣ်ဘၣ်, အဘၣ်လဲၤကဖျါလၢပှၤတၢ်ကမၣ်အဃိန့ၣ် လဲၤလၢပှၤအအိၣ်န့ၣ်, သုးက့လွံၢ်ဒီးဘၣ်ယၤနပၢလီၤဒီး သုးက့လွံၢ်တဘ့ၣ်နဟးတဘၣ်ယၤ, မ့ၢ်ယၤသုးက့လွံၢ်ကၠီၤရၣ်ဒီးကၠီၤပကၠါမီၤမၤဘၣ်သဲဘၣ်သဲဘၣ်ဒီး မ့ၢ်လဲၤဆှၢနၤသု, လဲၤဆ့ၣ်နီၤတဲဝဲတၢ်လၢ အဝဲကီၤလၤဖိလၢဘၣ်မွ့ဘျီဒီး ကွၢ်လီၤသးမဲာ်တဲတထံ, အဝဲနမ့ၢ်ဘၣ်တဲထီၣ်အဘူၣ်တၢ်, နဘၣ်မၤလၢာ်အီၤနကဘီယူၤလဲ နဘၣ်အိၣ်ပၠးလၢ Netherlands နဖိနမိၢ်ဘၣ်ကွၢ်ပၠးလံ, နက့ၤလီၤတုၤလံဒီး မၤလၢာ်အီၤတၢ်ဆၢကတီၢ်ဖဲနယိၤကီၢ်ဟံၣ်ပူၤန့ၣ်တဂ့ၤ, ဝံၤန့ၣ်နဘၣ်လိၣ်အထီထီၣ် camera ဘၣ်, ပှၤကညီလၢအမၤန့ၣ်တလိၣ် camera ဘၣ်. နတဲနသံဘူးဒီး ဘၣ်လီၤနဘၣ်အထီညီနဟံၣ်ပူၤ camera ဝဲ, ကဲသိးဒီးနၤန့ၣ် ပှၤကညီလၢလီၢ်ကီၢ်မၤသံနၤဒီး ကဘၣ်မ့ၢ်ထွံၣ်လီၤ. ကဘၣ်မ့ၢ်ပှၤတဂၤန့ၣ် အပှ့ၤဘၣ်န့ၣ်မးန့ၣ် ထွံၣ်အဃိန့ၣ် ဘၣ်သးမၤသံနၤ, အဘၣ်လဲၣ်, ပှၤကညီကဲသိးဒီးနၤလုၢ်အပှ့ၤထဲသိးထွံၣ်မးတအိၣ်ဒီး ထွံၣ်နလဲၤဆါသၢပီၢ်န့ၣ်ဒီး နသၢပီၢ်ဝဲမးတပှ့ၤဒီး နနာ်သံဒီး ဟဲဒ်န့ၣ်, တမ့ၢ်လၢဟဲလၢ ဃိဟဲဒ်သိးဒီး mafia ဟဲဘီကီၢ်န့ၣ် ဒီဒူၣ်ဒီထၢ, ပိာ်မုၣ်ဖိတဂၤလီၤ သုဟဲဘီဒီဒူၣ်ဒီထၢ. နတဘၣ်ကိးလီၤသးလၢပိာ်မုၣ်ဖိတဂ့ၤ နီၢ်ဆၢတိၢ်, 33 နံၣ်, ဖိအအိၣ် 16 နံၣ် ပိာ်မုၣ်ဖိတမ့ၢ်ဘၣ်. နီၢ်ဒီးလိၣ်လံ နၤန့ၣ် မတဂၤမးတကိးနၤလၢပိာ်မုၣ်ဖိဘၣ် တပာ်ကဲနၤလၢပိာ်မုၣ်ဖိနီတဂၤဘၣ်. နမဲာ်သၣ်န့ၣ်တလီၤဂာ်ယဲသိးလၢ အဝဲဒၣ် cartoon ဖိပိာ်မုၣ်ဖိယံၤဘၣ် နဟူဧါ. ကိးလီၤသးလၢဖိသၣ် နကိးသးလၢပိာ်မုၣ်ဖိ, နကဲပိာ်မုၣ်ဖိဂ့ၤ, နကဲပိာ်မုၣ်ဖိဂ့ၤ, ပာ်တ့ၢ်ကွံာ် နမ့ၢ်ဘူၣ်ဒၣ်န့ၣ် လဲၤစံၣ်လီၤ လၢကီၢ်သူလ့ၤတကပၤန့ၣ် လဲၤဃုကီၤလၤဖိ, ကီၤလၤဖိအအိၣ်တၢ်လီၢ်လီၤ ကီၤလၤဖိတစံၣ်ဘၣ်. နဟူဧါ. ယၤကီၤလၤ, ယၤအံၤန့ၣ် ပိာ်မုၣ်ဖိ, မဲာ်ဆှးမ့ၢ်သ့ကိးသးပိာ်မုၣ်ဖိတဘူၣ်ဘၣ်. နဖိမးန့ၣ် မ့ၢ်ဟံးအဝၤဖိလံ နကဲထီၣ်တၢ်ဖံလံ နသ့ၣ်ညါ. သုဆိကမိၣ်ယဲလၢမတၤလဲၣ် ယတမ့ၢ်ကီၢ်ခိၣ်ဘၣ်. နၤန့ၣ်တမ့ၢ်ကီၢ်ခိၣ်ဘၣ် သ့ၣ်ညါကဲလၢၤဘၣ်လံ နကဲ ပှၤလၢကူၣ်ဘၣ်ကူၣ်သ့လၢသုကဘၣ်ဟဲဒီဒူၣ်ဒီထၢ. ပှၤသ့ၣ်ညါ, နတမ့ၢ်ပှၤကူၣ်ဘၣ်ကူၣ်သ့ဘၣ်န့ၣ် ဟီၣ်ခိၣ်ဒီတဖျၢၣ်သ့ၣ်ညါလၢနတၢ်စံးတၢ်ကတိၤအဖီခိၣ်လီၤ. နတလိၣ်နီၢ်ဆိ message လီၤနသး, နတလိၣ်နီၢ်ဆိ represent လီၤနသးလၢတၢ်ဂ့ၢ်တၢ်ကျိၤနီတမံၤမံၤဘၣ်. နဝၤ ပှၤကညီတဂၤတဲထီၣ်တၢ်န့ၣ် အပတီၢ်တုၤဖဲလဲၣ် တၢ်ကူၣ်ဘၣ်ကူၣ်သ့အိၣ်ထဲလဲၣ် တၢ်နၢ်ပၢၢ်အိၣ်ထဲလဲၣ် ပှၤသ့ၣ်ညါလီၤ. တုၤဒၣ်လဲာ်လၢနီၢ်တယၢ်န့ၣ်နယီၢ်, တုၤဒၣ်လဲာ်လၢနီၢ်တယၢ်မးနတသ့ၣ်ညါလုၢ်အပှ့ၤဘၣ်န့ၣ် ပိာ်မုၣ်ဖိတမ့ၢ်ဘၣ်ဝဲန့ၣ် ပှၤကညီလၢအတၢ်သူၣ်ဆးသးဆးတအိၣ်ဘၣ်ဒီတဂၤညါ. အဃိန့ၣ် ပှၤကညီလၢတၢ်ကူၣ်ဘၣ်ကူၣ်သ့ကျါနာ်က့ လၢနစရီပူၤနမံၤတပၣ်ဘၣ်. နတမ့ၢ်ပှၤကူၣ်ဘၣ်ကူၣ်သ့ဘၣ် နတလိၣ်နီၢ်ဆိ represent နသးလၢလီၢ်ခံတဘျီဘၣ်. ပှၤကိးဂၤဒဲးသ့ၣ်ညါလံ. တနၤဃီန့ၣ် ပဟဲက့ၤတုၤန့ၣ် ကၠါမီၣ်န့ၣ်က့ၤလၢအဟံၣ်တဘျီဃီလီၤ. ဘၣ်မနုၤပှၤအိၣ်ဒီးပှၤဟံၣ်ဖိဃီဖိ ကၠါမီၣ်တက့ၤလၢအဟံၣ်ဘၣ်, ယဃုသ့ၣ်ညါဝံၤလၢာ်လံ နဟါနီၢ်ဆၢတိၢ်, အက့ၤလၢအဟံၣ်နီတထံၣ်ဘၣ်. စးထီၣ်လၢဟဲက့ၤလၢယိၤကီၢ်တက့ၤတုၤအဟံၣ်နီတထံၣ်ဘၣ် နဝၤ. အအံၤမ့ၢ်ကန့ၣ် ကၠါမီၣ်ဖိဘၣ်အိၣ်လၢနအိၣ်, ကၠါမီၣ်ဘၣ်မံလၢနဟံၣ်န့ၣ်ဘၣ်လီၤ. ပှၤမါမ့ၢ်အိၣ်ဘၣ်နက့ၤမံလၢပှၤမါ, ပှၤမါမ့ၢ်အိၣ်တဘၣ်မံလၢနၤဘၣ်. နဝၤ ဃုဝၤဖးကီညါနၤတဂၤညါ. ဝဲဒၣ်အိၣ်လၢပဝၤလံ, ပှၤဆိကမိၣ်ပှၤလၢပမုၣ်ကနီၤဒံး ပှၤအဖိသၣ်ခွါဟဲဃ့စးအဲၣ်ပှၤဒံး ပှၤသဘျ့ဟဲဃ့စးအဲၣ်ပှၤ ပှၤကမဲဟဲဃ့စးအဲၣ်ပှၤဒံး တဲနၤ တဲလၢပှၤဖုပှၢ်န့ၣ်တဲတက့ၢ်. Yes, အယီၢ်တံၢ်န့ၣ် ကညီနီၢ်တယၢ်န့ၣ်, ကညီနီၢ်တယၢ်အလုၢ်အပှ့ၤမးတသ့ၣ်ညါဘၣ်. ကီၢ်ရ့ၣ်ဘျံးတဝဲၢ်မးန့ၣ် တဟံးန့ၢ်မူဒါ ဟံးန့ၢ်ဂ့ၢ်ဝီနီတမံၤမံၤဘၣ်. အန့ၣ်န့ၣ် ဖးအဲၣ်နၤသ့ၣ် ကၠီၤဖိလဲသ့ၣ် ကွဲၤထူဝ့သ့ၣ် ကညီဒီကလုာ်စၢဖှိၣ်ကရၢ အတၢ်အိၣ်မူ တၢ်လၢနီၢ်တယၢ်န့ၣ် ကဲဒၣ်ပပှၤကလုာ်အသးသမူ, တၢ်လၢနီၢ်တယၢ်န့ၣ် အဝဲကဲဒၣ်ပပှၤကလုာ်အတၢ်မိၣ်, အတၢ်ပှၤတၢ်တခါလၢပပာ်ဒိၣ်ပာ်ထီကတၢၢ်လၢပပှၤကလုာ်အကျါလီၤ. ယီၢ်ဝဲဒၣ်လၢအခီၣ်လၢ်န့ၣ် ယတသးပ့ၤနီၣ်နီတခီခီဘၣ်. အဃိန့ၣ် နပာ်သးလၢနကကဲထီၣ်, နပာ်သးလၢအယၤယတအိၣ်မူယၤ, နတၢ်အိၣ်မူန့ၣ် တလိၣ်လၢနရှင်းပြဟီၣ်ခိၣ်ချၢလၢၤဘၣ်. ပှၤကိးဂၤဒဲးသ့ၣ်ညါနတၢ်အိၣ်မူလံ. နဝၤနီၢ်ဆၢတိၢ်, ဟးတိၢ် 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 ဟးတိၢ်ပှၤဝၤန့ၣ် နဝၤ ပှၤဖိပှၤမါဒီးတသ့ၣ်ညါပာ်ကဲ ပှၤက့ၤလၢပှၤဟံၣ်ဖိဃီဖိ, ဘၣ်ဆၣ်ဒီးသု နကွၢ်စးလၢအဟံးပၠးလၢပှၤဝၤ, အဟံးပၠးလၢပှၤဝၤ, အဝဲသူၣ်ဂဲၤဖးကူထီၣ်ပၠးလၢပှၤစံးအီၤလၢပှၤဝၤန့ၣ် ပှၤဟံၣ်ဖိဃီဖိတချုးဘၣ်တၢ်ဂ့ၢ်မနုၤလဲၣ်. ခီဖျိလၢသုအဃိ, သုမၤကဘံၣ်ကဘုၣ်တၢ်အဃိ, သုမၤနးမၤဖှီၣ်အံၤပှၤကလုာ်အဃိ တတၢ်န့ၣ် ပှၤအိၣ်တသ့ဘၣ်. နကိးလၢ ကၠါမီၤအိၣ်အဟံၣ်တသ့ဒီး, နက့ၤလီၤဘၣ်ဒံးဘၣ်ခါကၠါမီၤအိၣ်မ့ၢ်အဟံၣ်, တုၤလၢနက့ၤလီၤမးကၠါမီၤအိၣ်တသ့လၢၤဘၣ်. မ့ၢ်အထံၣ်တဘိန့ၣ် ဘၣ်သးတရီၢ်နၤလီၤသု. ပှၤအိၣ်ခါပှၤအိၣ်သ့ဒီး နက့ၤလီၤမးပှၤအိၣ်တသ့ဘၣ်. တဲဒၣ်န့ၣ် က့ၤကၠီလီၤကဒါကစၢ်ခီၣ်လိာ်ခံထီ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  အိၣ်လၢခါက့ၤအပှၤကလုာ်ကၠီမိၢ်ဘၣ်လဲၤထီၣ်ဝဲန့ၣ်, ဒီးယဟဲက့ၤတုၤဒီးသုဟဲဒီးသုဒီဒူၣ်ပဝဲဒၣ်ဒီး ပပိာ်မုၣ်တဂၤလီၤဒီး မတဂၤလဲၤလၢနအိၣ်လဲၣ်နီၢ်ဆဲးတိၢ်, မတဂၤလဲၤလၢနအိၣ်လဲၣ်, မတဂၤမးတလဲၤလၢနတလိၣ်တဲနါစိၤဒၣ်ဘၣ်. နဝၤ နဘူၣ်တၢ်ဒီး ပှၤမ့ၢ်လဲၤန့ၣ် အိးထီၣ်တရဲၣ်, သုအိၣ်ဖဲလဲၣ် ဘၣ်သးမၤသံယၤဟဲ မၤလီၤဝဲကဲကဲန့ၣ်မး. တဲပၠးညီ သုမ့ၢ်ဘူၣ်တၢ်သုဘၣ်လဲၤလၢကီၢ်သူလ့ၤ သုတဘၣ်လိၣ်ဟဲလၢသးဟံၣ်ဘၣ် တဲဝဲဒၣ်. နမ့ၢ်ဘူၣ်တၢ်နဘၣ်ဘူၣ်တၢ်ကိးတီၤဒဲးလီၤ. တဲသးဒ်သိးဒီးမဒူ တၢ်အိၣ်မူသကဲးပဝး ပတီၢ် ပှၤဝၤမးအိၣ်ကလီတချုးဘၣ်. ပှၤကညီလၢအမၤလီၤမုၢ်လီၤဖး ပှၤဟံၣ်ဖိဃီဖိန့ၣ် ဝဲလဲၤကိးကၠါမီၤအမါလၢလၢနသိၣ်န့ၣ် တမ့ၢ်ပှၤသဒူၣ်န့ၣ်ဘၣ်. ပှၤကညီလၢမၤလီၤဖးပှၤဟံၣ်ဖိဃီဖိန့ၣ်နၤလီၤ. နဟူနီၢ်ဆၢတိၢ် အအံၤနတၢ်အိၣ်မူန့ၣ် နဟံးပှၤဝၤ ပှၤတဲလၢနဟံးပှၤဝၤ နဘၣ်ဟီၣ်တဘျီလံန့ၣ် နတတိၢ်နီၣ်တၢ်ဘၣ်အံၤ. ဘၣ်မ့ၢ်တၢ်တီလၢယသ့ၣ်ညါ တနံၤညါဝဲအံၤ အအံၤန့ၣ် နဘၣ်ဟီၣ်တဘျီလံလၢပှၤဝၤဃိန့ၣ် နနီၣ်ဘၣ်ဒံးဧါ. သ့ၣ်ညါန့ၣ် ယကဟဲတဲဖျါဒီး ဒီးယထံၣ်လၢမုၢ်လၢ်လၢကဘျံးထံဖိကီၢ်ဖိကိးဂၤဒဲးန့ၣ် ကနၢ်ပၢၢ်ယၤ ယတမ့ၢ်ပှၤ ထံဖိကီၢ်ဖိကနၢ်ပၢၢ်ယၤတဲဝဲဒၣ်. အအံၤနာ်က့နမၤဒီးပှၤဝၤဒီးလံ ပှၤကဘၣ်လဲၤနၢ်ပၢၢ်နၤဒီးယဲလီၤ. ဟံးပှၤဝၤဝံၤဟီၣ်လီၤ media ပူၤ ဟံးပှၤဝၤဝံၤဟီၣ်လီၤ media ပူၤ ဘၣ်န့ၣ်ဒူသံ ကနၢ်ပၢၢ်ယၤ ယတမ့ၢ်ပှၤလၢ ယတမ့ၢ်ပိာ်မုၣ်တဂၤလၢ ပကတဲလၢ အဂီၢ်န့ၣ် ပှၤဖိပှၤဝၤဘၣ်. မ့ၢ်ဝံၤဘီဒ်န့ၣ်နီၤ တၢ်ဂ့ၢ်လၢယကတဲဝံၤန့ၣ်နီၤ ယကတဲလိၤလိၤဝဲဒၣ်လၢကၠီဖှ့လဲအအိၣ်နီၤ ကၠီဖှ့လဲဟဲအဲၣ်လိာ်သးဒီးယသီခိၣ်န့ၣ်နီၤ ကတဲလီၤသးလၢအိၣ်ဒီးအဖှီနီတဘျီဘျီဘၣ်နီၤ နီတဘျီ အမ့ၢ်ကၠီဖှ့လဲတတဲနၤဘၣ်. စကဲမူတဲနၤ စးထီၣ်မးလၢ 6 လါဘဲ 2023 တုၤမးလၢ ကၠီဖှ့ နဘၣ်ထုးထီၣ်ဖျါက့ၤဝဲနဖိတဂၤန့ၣ်အပၢ်န့ၣ် စးထီၣ်လၢကၠီဖှ့လဲဟဲအဲၣ်လိာ်သးလၢယၤန့ၣ်နီၤ အတတဲလိာ်သးလၢအဖိ အအိၣ်လၢအဖိမးနီတခီဘၣ်. စကဲမူတဲနၤကိးနံၤဒဲးလီၤ. နဟံးတၢ်န့ၣ်ဘၣ်ပှၤဝၤ, နဟံးတၢ်န့ၣ်ဘၣ်ပှၤဝၤ, ပှၤက့ၤအိၣ်လၢပှၤမါမးမးလီၤ, ပှၤက့ၤလၢပှၤမါအိၣ်မးမးလီၤ, နဟံးတၢ်န့ၣ်ဘၣ်ပှၤဝၤ, နဟံးတၢ်န့ၣ်ဘၣ်ပှၤဝၤ, စကဲမူတဲတပှၢ်နၤလီၤ. နတၢ်တိၢ်နီၣ်တအိၣ်ဘၣ်. အအံၤဒီးန့ၣ် ဘၣ်ဒီးပှၤဝၤဒီးလံ. ကၠီဖှ့လဲဟဲယၤသီသီခါန့ၣ် အတတဲလီၤတၢ်လၢအိၣ်ဒီးအမါနီတဘျီဘျီ, တနံၤညါအံၤ ယထံၣ်တၢ်မ့ၢ်တၢ်တီလံ, ယထိအ phone, တဖီၣ်ယ phone, ယထိအဖိမုၣ် phone, အဖိမုၣ်တဖီၣ် phone ဘၣ်, ကၠီၤဖှ့လဲၣ်, စးထီၣ်မုၢ်တနံၤညါခါဆူညါ နဘၣ်သးဟီၣ်တယဲန့ၣ်တဘျီဒံးမး ယဆိကမိၣ်. ယၤန့ၣ်မး, ယအဲၣ်ဒိးတဲဘၣ်သးထံဖိကီၢ်ဖိကမျၢၢ်လၢ ယတကဲဝဲဒၣ် ပိာ်မုၣ်, အဲၣ်ဒိးတဲကလဲၣ်, ပိာ်မုၣ်, ပိာ်မုၣ်လၢဟံးပှၤဖိဟံးပှၤဝၤမး. အအံၤနကဘၣ်မၤကဲကဲန့ၣ်ဒီးလဲၣ် ယကွၢ်. အဃိန့ၣ် ဃါဒီးတၢ်လီၤလံ ခဲခဲန့ၣ် အခီပညီန့ၣ် အဝဲဒၣ်အစၢ်လါတဝံၤလၢၤဘၣ်အဃိန့ၣ် အတၢ်တဲဆူဒဲးလီၤ. အတၢ်တဲဆူဒဲးလီၤ တုၤလၢအစၢ်လါမ့ၢ်ဝံၤကပကိးခိးကွၢ်ယၤလၢအစၢ်လါစိကဲကယၤနီၤ. အဃိန့ၣ် ဝဲဒၣ်ပမ့ၢ် ပကဲထီၣ် ပမ့ၢ်ပာ်သးလၢ အဝဲဒၣ် ပကဲပိာ်မုၣ်လၢအဂ့ၤယဲသိး ပတဲလီၤပသးယဲသိး နီၢ်ဆၢတိၢ် ယဲယကဲပိာ်မုၣ်န့ၣ် တဟးမၤလီၤဖးဝဲဟံၣ်ဖိဃီဖိဘၣ်ကဲန့ၣ်မ့ၢ် ပှၤဖိပှၤဝၤဟဲလၢ ပဟံၣ်ဟဲမံလၢပဟံၣ်ခံသီသၢသီ ပဟးလီၤလွံၢ်နၤယဲၢ်နၤ ပတမၤဘၣ်. အဃိန့ၣ် တလီၢ်တခါန့ၣ် ပမ့ၢ်က့ၤကွၢ်ကဒါ အတၢ်အိၣ်မူလၢအဝဲ အတၢ်အိၣ်မူလၢအဝဲတဲလီၤအသးန့ၣ် တဆါစံးဝဲ, ကဲလဲၣ် ပတဲဒၣ်ထံလၢသိန့ၣ် နမ့ၢ်ယီၢ်က့ၤကျီနာ်က့ ထံလဲၤတကျိၤ သိလဲၤတကျိၤလီၤန့ၣ်ဧါ, တၢ်အဝဲအံၤလီၤ. ဝံၤန့ၣ် အဝဲတဲဒၣ်ကဲလဲၣ်, အက့ၤလီၤနၤ ဆဲးယီၣ်ဖဲအစုတခါန့ၣ်ထံဧါ, ပျးဝဲဒၣ်သုထံဧါ, ကညးသွံၣ်ဂၤဂၤမတၤဒ် သးဟဲက့ၤတဘျီ သးဃုကီၤလၤဖိမ့ၢ်တဘၣ်ဘၣ်န့ၣ် သးကဆဲးတခီ, သးဃုကီၤလၤဖိမ့ၢ်တဘၣ်န့ၣ် သး နက့ၤလီၤအဝီ 10 နဃုကီၤလၤဖိတဘၣ်ဒီးန့ၣ် နကဘၣ်ဆဲးဒီတဂၤတကးဒံးဘၣ်န့ၣ် အိၣ်တ့ၢ်က့ၤနလံၣ်တဘ့ၣ်န့ၣ် နကဘၣ်ဆဲးဃုာ်လၢနလံၣ်ဒံး နခိးကွၢ်ပၠး. တၢ်လၢတၢ်အပှဲၤထီၣ်တၢ်အပူၤန့ၣ် တမ့ၢ်ဒ်သိးနီၢ်ဆၢတိၢ်ဘၣ်. ယကတဲနၤ, နၤန့ၣ်နလုၢ်နပှ့ၤန့ၣ် မ့ၢ်တအိၣ်ထဲသိးဃ့သဲမုၣ်ဘၣ်. ဃ့သဲမုၣ်န့ၣ်လုၢ်အီၣ်အဖိ, ဃ့သဲမုၣ်န့ၣ်အဒိးအခံ, အက့ၤလုၢ်အီၣ်အဖိ, အက့ၤလုၢ်အီၣ်အမိၢ်, အက့ၤလုၢ်အီၣ်အပၢ်သးပှၢ်သ့ၣ်တဖၣ်ဒီဒူၣ်ဒီထၢ. ကဲသိးဒီးနၤန့ၣ် နတလုၢ်ဒံၣ်လုၢ်ဖိဘၣ်, နဆ့ၣ်နီၤအီၣ်ပဒိၣ်တၢ်ဆီၣ်ထွဲမၤစၢၤ, နမၢနမိၢ်အသးပှၢ်လၢကကွၢ်န့ၢ်နဖိသၢဂၤသၢဂၤ, နကစၢ်အီၤဒုးဟးဒိးတလဲခံ, နကစၢ်အီၤဒုးဟးဟံးဝဲဖိပှၤဝၤ, ဘျီနဟးပျးလိာ်သးလၢ social media ခိၣ်ယဲသိးဒီးနဝဲဒၣ်, တၢ်လၢနမၤဂ့ၤတအိၣ်နီတမံၤမံၤဘၣ်. အဃိန့ၣ် နလုၢ်နပှ့ၤန့ၣ် နလဲၤထိၣ်လၢဃ့သဲမုၣ်မးတန့ၢ်ဘၣ်. နဟူဧါ, နက့ၤလီၤနဆဲးဟီၣ်, ဝဲဆိနပှၤဆဲးယီၣ်မးပှၤမၢန့ၣ် ကပာ်ဝဲဒၣ်, ပှၤဆဲးယီၣ်မး, ပှၤပိာ်မုၣ်လၢအဆဲးယီၣ်ချၢဒီတဘ့ၣ်ဒီတဂၤ, အါနမးနအိၣ်ဒီးဝဲဒၣ်ကဲသိးတၢ်ဆဲးယီၣ်ပတကဲးဘၣ်. အဘၣ်လဲၣ်, ပလိၣ်ဘၣ်အၢပတကဲးဘၣ်. ပှၤကညီတဂၤအစဲးဒၣ်တဂၤတဂၤတဒ်သိးဘၣ်. ယဲယၤယၤတဂၤအံၤတၢ်ထံၣ်န့ၣ် နညါဘီၣ်ခါနဘၣ်သး နလိၤခံဃ့နၤလဲၣ်မၤခီ နကွၢ်ဂ့ၤန့ၣ်မၤခီ. ယဲယတ judge ပှၤညီလၢအဝဲဆဲးယီၣ်သ့ၣ်တဖၣ်န့ၣ်ဘၣ်. အကွၢ်ဒၣ်ဂ့ၤမၤခီ. ယဲယၤတဂၤအံၤတၢ်ပာ်သးန့ၣ် ယမ့ၢ်ဆဲးယီၣ်လၢညါဘီၣ် ယမ့ၢ်သးပှၢ်န့ၣ် ယဘ့ၣ်မ့ၢ်သွံး မတၤဒုမ့ၢ်သွံးန့ၣ် ယယီၣ်န့ၣ် ယကွၢ်တဂ့ၤလၢၤဘၣ်. ယထံၣ်ဘၣ်လၢကကဲန့ၣ်အဃိန့ၣ် ယတအဲၣ်ဒိးမၤဘၣ်. အဆိကမိၣ်လီၤသးလၢအဝဲဆဲးယီၣ်ဘူၣ်လီၤဒုး အဝဲမၢအဝဲသံ အဝဲမၤတၢ်ဘူၣ်မတၤဒ်လဲၣ်. ပှၤဆဲးယီၣ်အါနမးနအိၣ်ဒီဒူၣ် နအဲၣ်ဒိးကွၢ်ခီလီၤ. နတဘူၣ်တၢ်ဘၣ် ယတဲနၤ. နၤန့ၣ် နကဲဝဲဒၣ် ပယီၤ ပမ့ၢ်အိၣ်လၢကိၤလၤဝါကီၢ်န့ၣ် ပှၤညီလၢအပျံၤတၢ်န့ၣ် ပကိးလၢ chicken မး. ပှၤညီလၢအပျံၤတၢ်န့ၣ် ပကိးလၢ chicken. နၤန့ၣ် နကဲ chicken လီၤလၢအမဲရကၤကီၢ်အံၤန့ၣ်. နက့ၤလီၤမး နဟံၣ်ဘၣ်နဘၣ်ဟးထီလဲၤ camera နသးခိၣ်လၢပှၤကလဲၤမၤသံနၤ. ဘျီနဟးထီၣ်နဟံၣ်ချၢ နဘၣ်ဟးပိာ်ကိးပၠးလၢပှၤဝၤ လၢကမၤန့ၢ်နၤ bodyguard ပှၤဝၤဃီမးလၢနမါပှၤမါန့ၣ် မံမုာ်နၤခီ ပှၤလဲၤဆီဟုၣ်မတၤဒုကွၢ်ဟုၣ်နမါန့ၣ် ပှၤအမါမးတက့ၤဟံးဝဲဒၣ်တၢ်ဘံၣ်တၢ်ဘၢဘၣ် လဲၤဟံးန့ၢ်လၢအမါဖိသၣ်တၢ်ဘံၣ်တၢ်ဘၢ. အန့ၣ်န့ၣ် နတဟံးပှၤဝၤ, နတဟံးပှၤဝၤ နပၢပှၤဝၤတဘၢဘၢန့ၣ်ဘၣ်လီၤဟါ. ဝဲဒၣ်ပှၤပိာ်ပခံတန့ၢ်ဘၣ်နီၤ ဝဲဒၣ်, ပှၤဝၤပိာ်ပခံတန့ၢ်ဘၣ်. ပှၤပိာ်ပခံပှၤကဲထီၣ်ပဝၤလီၤ, ပဝၤလီၤ. အဃိသတးန့ၣ် ပှၤကညီလၢအဝဲအပိာ်နခံန့ၣ် အဝဲကဲနဝၤလီၤ. နဝၤ ဒီးပှၤဝၤနာ်က့ပထးကိးယံၤဘၣ်ဝဲဒၣ်. ပတၢ်သ့ၣ်ညါတၢ်နၢ်ပၢၢ်တၢ်သံၣ်ခိးအိၣ်လၢပှၤဖိပှၤမါတဂၤတဂၤအဖီခိၣ်အိၣ်ဒီးအဒံၣ်အဖိ, ဘၣ်လုၢ်အီၣ်အဒံၣ်အဖိ, ဘျီမၤပိာ်မုၣ်တဂၤလၢမ့ၢ်ဘၣ်အိၣ်တ့ၢ်ကမဲလၢအဒံၣ်အဖိန့ၣ် ကကီကခဲလၢအဝဲသ့ၣ်ဂီၢ်ထဲလဲၣ်. ဝဲဒၣ်ပတၢ်ဒိသူၣ်ဒိသးအိၣ် သုဝဲသုတၢ်ဒိသူၣ်ဒိသးတအိၣ်ဘၣ်. ဘံၣ်ထီၣ်မဲာ်န့ၣ်ဟံးပှၤဝၤ, ဘံၣ်ထီၣ်မဲာ်န့ၣ်ဟံးပှၤဝၤ, ပှၤဝၤပှၤမါအိၣ်ဒီး ကွၢ်ပှၤမါမဲာ်လံတက့ၢ်ဟံးပှၤဝၤ. မဲာ်သၣ်အီၤဖးလဲၢ်ဖးလဲၢ်န့ၣ် နမၤဆံးလီၤတန့ၢ်လၢၤဘၣ် ယတဲနၤ. အလၢကစဲး အဝဲကလဲၤဒိၣ်ထီၣ်ဒံးဃီ. နီၢ်ဆၢတိၢ် အဃိသတးန့ၣ် တရားဝင်လံ, တၢ်လၢနီၢ်ဆၢတိၢ်န့ၣ် အဟံးလၢကၠါမီၤလံ, တရားဝင်လံ, ကၠါမီၤန့ၣ် အိၣ်လၢအဟံၣ်ပူၤ, ဟးလၢပှၢ်ကျါ, လူၢ်သုးဒ့သၢန့ၣ် နာ်က့လဲၤမံပ့ၤပိာ်တဖျၢၣ်ဃီ အိၣ်တပူၤဃီ, ခဲလၢာ်ခဲဆ့လီၤ. အဃိသတးန့ၣ် ပှၤကညီလၢမ့ၢ်လီၢ်ကီနီၢ်ဆၢတိၢ်တဂၤန့ၣ် အဘၣ်သ့ၣ်ညါလၢအဝဲလဲၤကဲကၠါမီၤအသိၣ်လီၤ. ဒီးလၢပှၤကညီလၢအဝဲလဲၤကိးဒၣ်, အဝဲဒၣ်ပှၤကညီလၢအဝဲလဲၤကိးဒၣ်ကၠါမီၤအမါ, လၢနီၢ်ဆၢတိၢ်အသိၣ်ဒူၣ်နၤတက့ၢ်တကမၣ်ဘၣ်. အဘၣ်လီၤ. တၢ်လၢပှၤဝၤန့ၣ် ဘၣ်သ့ၣ်ညါလၢပှၤဝၤ, ပှၤဝၤန့ၣ် ပတဘၣ်ဟးတၢလီၤလၢပထၢၣ်ပူၤလၢပဟးဝံအီၤဘၣ်. တုၤလၢအဝဲဒၣ်ကလဲၣ်, အဝဲကၠီၤဖှ့လဲအီၤဒုးဟီၣ်တမံၤ မ့ၢ်မးလၢကၠါမီၤဒီးမး, တၢ်န့ၣ်မ့တမ့ၢ်လၢပှၤတဲဆူးတဲဆါယၤဘၣ် ယတဟံးဆံးဘၣ်. ခီဖျိလၢပှၤတၢ်တဲဆါအါတလၢအဃိန့ၣ်, ယပှံၢ်ထီၣ်တၢ်ဒီးယမၤဝဲ, ကမၤထီၣ်ဝဲကဲကဲန့ၣ်ဒီးလီၤ. အဝဲန့ၣ်ပတဲနၤဝံၤလံပှၤမၤအိၣ် အဃိသတးန့ၣ် အလီၤပျံၤယမးနီၤ, ပှၤကညီတဂၤ အဝၤလွံၢ်ဂၤယဲၢ်ဂၤ အိၣ်ကနၣ်ပှၤဝၤလဲၤလဲၤဘျီဒီး ပှၤဖိပှၤမါနာ်က့ ပှၤဝၤပိာ်အခံလီၤ ပှၤမါနာ်က့ပျံၤတၢ်အိၣ်က့မး, တၢ်ဝၤညီလၢအညီနုၢ်, တၢ်လၢထွံၣ်အမဲာ်က့ၣ်န့ၣ် နဖျီၣ်လၢပိာ်နာ်က့ အတလိၤထီၣ်ဘၣ်နထံၣ်ဧါ, တၢ်လၢပှၤညီလၢအညီနုၢ်ယဲန့ၣ် ညီနုၢ်ယဲန့ၣ်လီၤ. နကွၢ်စၢ်ပှၤပိာ်မုၣ်တဂၤလၢတဟံး တဟးဟံးကြီဝၤခံဂၤသၢဂၤဘၣ်န့ၣ် အဂၢၢ်ဂၢၢ်တဒူၣ်န့ၣ်န့ၣ် အဂၢၢ်လီၤနထံၣ်ဧါ, လၢအတဂၢၢ်ဘၣ်တဒူၣ်န့ၣ် တဂၤဝံၤတဂၤ တဂၤဝံၤတဂၤလီၤ. တၢ်လၢတၢ်ညီနုၢ်လီၤ တၢ်ညီနုၢ်လီၤနထံၣ်ဧါ, အဃိဒီးဘၣ်ပျံၤဝဲယၤ Okay တနံၤညါန့ၣ် ပှၤဂ့ၢ်ပှၤကျိၤ, အဃိန့ၣ်ဒီး ယတဲဒီးလၢပှၤယိၤကီၢ်အဟဲဆၢန့ၢ်ယၤတၢ်နီတမံၤမံၤဘၣ်, ပှၤကီၢ်ချၢဟဲဆၢန့ၢ်ယၤတၢ်ဂ့ၢ်တၢ်ကျိၤနီတမံၤမံၤဘၣ်, ဖဲသုမၤလိာ်သးခါသုတကိးယၤလၢသုကဆိးဘၣ်အဃိန့ၣ် ရှင်းန့ၢ်သုတၢ်ဂ့ၢ်တဘၣ်ဘၣ်, သုဟဲမၤယၤတဘျီဒီးန့ၣ် ယကပျးလီၤကဒါလၢသုကစၢ်, ဝံၤန့ၣ် နီၢ်ဆၢတိၢ်န့ၣ် ခဲခဲအံၤန့ၣ် အဘၣ်သးဟံးကၠါမီၤလံ. အဃိသတးန့ၣ် ပှၤက့ၤလၢပှၤမါအိၣ်နာ်က့တအဲၣ်ဘၣ်, ပှၤကိး phone နာ်က့တဖီၣ်ပှၤ phone ဘၣ်, ပှၤကကိးကဒါပှၤမါ phone နာ်က့န့ၣ် ကဲသိးဒီးလၢပှၤဝၤမ့ၢ်တကိးဘၣ်နာ်က့ ဖးကိးပှၤဝၤဒုး ပှၤမါမ့ၢ်ကိး phone ပမ့ၢ်ထံၣ်လီၤဒုး အအံၤ နမါကိး phone က့ၤကိးကဒါက့ၤအီၤ ပတဲကသ့က့ၤယၤသ့ ပှၤကညီလၢပိာ်မုၣ်လၢသူၣ်ဆးသးဆးန့ၣ် သူၣ်တဆးသးတဆးဘၣ်အဃိသတးန့ၣ် တက့ၤကိးဟၢတမၢဝဲက့ၤပှၤဝၤက့ၤကိးကဒါပှၤမါဘၣ်. အဃိန့ၣ်ဒီး တၢ်ဂ့ၢ်တၢ်ကျိၤတဟါညါလၢ ထဲထဲန့ၣ်လီၤ. တဟါညါအံၤန့ၣ် ပှၤကညီတၢ်ဂ့ၢ်တၢ်ကျိၤ အတမ့ၢ်ထံရူၢ်ကီၢ်သဲးဘၣ်. အဃိန့ၣ် တၢ်ဘျုးကိးဂၤဒဲးနၤလၢအဂ့ၤ.